ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါ, နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. မၤဒ်လဲၣ်, အီၣ်ဒ်လဲၣ်, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ခဲအံၤမ့ၢ်ဘၣ်လၢနသုအီၣ်မ့ၤအီထံဟီဧါ, မ့တမ့ၢ်ဘၣ်ဟီဒုန့ၣ်နီၤ, မ့ၢ်ဘၣ်လၢနသုနုာ်လီၤမံဟီဧါ, မ့တမ့ၢ်ဘၣ်ဟီဒုန့ၣ်နီၤ, ဘၣ်လၢနသုဖံးတၢ်မၤတၢ်ဆၢကတီၢ်ဟီဧါနီၤ, မ့တမ့ၢ်ဘၣ်ဟီဒုန့ၣ်, ကလီကလီ တနီၤနီၤဟီဒုန့ၣ် ဘၣ်သ့ၣ်သ့ၣ် အဝၢ်လီၤလၢတၢ်ဟးလီၢ်ပူၤဟီဧါနီၤ. ကဲ, ဒ်လဲၣ်ဂ့ၤ, ဒ်လဲၣ်ဂ့ၤန့ၣ်နီၤ, Rain Gold န့ၣ်ဟးက့ၤထံၣ်လိာ်သးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအသီတဘျီကဒီးအဃိသတးဒီး Rain Gold သးခုဒိၣ်မးန့ၣ်လီၤ. တနံၤညါအံၤန့ၣ် Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် အိၣ်ပှဲၤဝဲဒၣ်ဒီးတၢ်ဆိကမိၣ်ဆိကမးဒီးတၢ်ခူသူၣ်သ့ၣ်တဖၣ်န့ၣ်လီၤနီၤ. တၢ်တဲဖိတယုၢ်န့ၣ် မ့ၢ်ဝဲဒၣ်တၢ်တဲဖိတယုၢ်ဒီးအလီၤထုးန့ၢ်သူၣ်ထုးန့ၢ်သးစ့ၢ်ကီးန့ၣ်လီၤ. မ့ၢ်နီၤ, Rain Gold ကလံၤကျိၤထီဒီးလံ. တၢ်တဲဖိတယုၢ်အံၤဟီဒုန့ၣ် အခိၣ်တီမ့ၢ်ဝဲဒၣ် အကွ့န့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲလီၤနီၤ. တနံၤညါအံၤ ပှၤမံၤလၢ ကိၣ်မီၤမ့ၣ်တဂၤ အခိၣ်သၣ်ဃံမူၤအဃိသတးန့ၣ်နီၤ, အဝဲကလဲၤပှ့ၤဝဲတကဲထီၣ်လၢၤဘၣ်အဃိသတးဒီး ဃၣ်အခိၣ်ဒီး ဟးက့ၤလၢဟံၣ်န့ၣ်လီၤ. တၢ်လၢဝဲန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, မ့ၢ်ဝဲဒၣ် တၢ်မုၢ်တၢ်ဘိ တၢ်သူတၢ်သၣ် တၢ်ဒိးတၢ်လၣ်သ့ၣ်တဖၣ် အဆူးအဆၣ် အဆၣ်အီၣ်န့ၣ်လီၤနီၤ. ပသူတၢ်န့ၣ်တဘျီတခီၣ် ပမ့ၢ်ဆွံလီၤဒီးဖးဆါန့ၣ် အဂ့ၤထီၣ်က့ၤ ကန့ၣ်န့ၣ်ဧါနီၤ. တဘျီတခီၣ်ပသူတၢ်န့ၣ် ပမ့ၢ်ဆွံလီၤဒီးသ့ၣ်လၣ်အုၣ်ဝၣ်လၣ်အုၣ် တၢ်အ့ၣ်တၢ်ဆံၣ်န့ၣ် အဂ့ၤထီၣ်က့ၤမးနီၤ. တဲဝဲဒၣ် ကၠီမီၤမ့ၣ်တဂၤ ကိၣ်မီၤမ့ၣ်တဂၤအံၤန့ၣ် အကလဲၤပှ့ၤဝဲမးနီၤ. သနာ်က့သ့ၣ်အခိၣ်မူၤနၢ်မူၤထီၣ်အဃိသတးန့ၣ်နီၤ, အဝဲလဲၤပှ့ၤဝဲဒၣ်ဝဲတကဲလၢၤဘၣ်အဃိသတးဒီး အဃၣ်ခိၣ်ကဒါအံၤဘျီဒုန့ၣ်နီၤ, ဟးက့ၤကဒါအံၤလၢအဟံၣ်တကပၤန့ၣ်လီၤ. ဝ့ ကၠီမီၤမ့ၣ်, နကလဲၤဖဲလဲၣ်အံၤ. ဖဲလၢကၠီမီၤမ့ၣ်န့ၣ် ဃၣ်ခိၣ်ဒီးဟးက့ၤဆၢကတီၢ်န့ၣ်နီၤ, အတခွါမုၣ် အမံၤလၢမါခ့မ့ၤတဂၤအံၤန့ၣ် အတၢ်ကၠိအီၤဒ်န့ၣ်အဃိသတးဒီးနီၤ, အိၣ်ပတုာ်အဆိုင်ကယ်တကၠိၢ်ဖိဘျီဒုန့ၣ် တဲစံးဆၢက့ၤဝဲဒၣ် အတခွါမုၣ်မါခ့မ့ၤတၢ်န့ၣ်လီၤ. အီ, မါခ့မ့ၤဧၢ, ယဆိကမိၣ်လၢယကလဲၤပှ့ၤဝဲဒီး သနာ်က့သ့ၣ်ပှၢ် ယခိၣ်မၤသးတူၢ်ယုာ်တူၢ်ယုာ်ဘျီဒု ယဆိကမိၣ်လၢယကက့ၤလီၤအံၤ. လၢနၤမး မါခ့မ့ၤ, နကလဲၤဖဲလဲၣ်. ယကလဲၤလၢစံဘ့ၣ်သဝီ. အီ, မ့ၢ်ကန့ၣ် နတဲလၢနကက့ၤလၢဟံၣ်လီၤတမ့ၢ်ဧါ. အၢဒီးမါခ့မ့ၤ, ယကက့ၤလၢဟံၣ်မး. မ့ၢ်ကန့ၣ်ယၤ, ကၠီမီၤမ့ၣ်, နမ့ၢ်က့ၤလၢဟံၣ်န့ၣ် က့ၤကွၢ်စူၣ်န့ၢ်ယၤ နဖိဒိၣ်မုၣ်မံတူာ်နီတထံၣ်မးနီၤ. ယတၢ်လဲၤအိၣ်လၢစံကိသဝီ စံဘျုးအသဝီအဃိသတးန့ၣ်, မ့ၢ်ကန့ၣ် ယကဘၣ်လဲၤဆှၢနၤဒံးဧါ. ဟၢ, တလိၣ်ဘၣ်, ယလဲၤသ့လီၤ. လၢန့ၣ် ယမၢဖိဒိၣ်ခွါအီၤလ့ အလဲၤဆှၢယၤ အလဲၤဂုၤယၤ. လၢန့ၣ် ယဘၣ်ပာ်တ့ၢ်ဃာ်ယဖိမုၣ်မံတူာ်တဂၤလီၤအဃိသတးန့ၣ် ယစံးတဆးအီၤဒိၣ်ဒိၣ်ဘၣ်. ယတထံၣ်မၢ်စ့ၣ်အ့ဘၣ်အဃိသတးန့ၣ် ယတလဲၤအးတီၢ်ဘၣ်ယဖိမုၣ်ဒီး နီၢ်မၢ်စ့ၣ်အ့က့ဘၣ် ကၠီမီၤမ့ၣ်. အီ, နနီၢ်မၢ်စ့ၣ်အ့န့ၣ်ဧါ, အလဲၤလၢအကျိာ်ပူၤလၢ မုၢ်တဝါလါတဝါဒံးဘၣ်အခါန့ၣ်လံ. တဘၣ်လိၣ်နကိၢ်ဘၣ်, ယက့ၤမ့ၢ်တုၤလၢသဝီပူၤန့ၣ် ယကလဲၤကိးဒၣ်ဝဲမံပျူၤ, ယကမၢဟဲအိၣ်ဒၣ်ဝဲလၢယဟံၣ်နီၤ. တၢ်ဘျုးလီၤကၠီမီၤဧၢ, ယလဲၤဟံးအကွ့ဝံၤတထံၣ်ဃီန့ၣ် ယကဟးက့ၤတထံၣ်ဃီလီၤ. ကၠီမီၤမ့ၣ် အဟးက့ၤတုၤလၢသဝီပူၤဘျီဒုန့ၣ်နီၤ, အိၣ်ပတုာ်အဆိုင်ကယ်လၢအမိၢ်ကျီၢ်ထူၣ် အဟံၣ်အမိၢ်ကျီၢ်ထူၣ်အခီၣ်ထံးဘျီဒုန့ၣ် လဲၤဃီၤဝဲဒၣ်လၢ အတခွါမုၣ်အဟံၣ်န့ၣ်လီၤ. တုၤလၢအလဲၤတုၤလၢအတခွါမုၣ်ဟံၣ်ဘျီဒုန့ၣ် ဟဲ, မံဖၠူၣ်, တၢ်ပိာ်မုၣ်ဖိ, မ့ၢ်နမါက့မနုၤဒုလဲၣ်. အဖိဒိၣ်မုၣ်မံဖၠူၣ်န့ၣ်နီၤ, လၢမ့ၢ်တၢ်ခိၣ်အမဲာ်ညါန့ၣ် ဘီတချီးလီၤအခံတထံၣ်န့ၣ်နီၤ, ဒ်သိးဒီးပှၤဘါလီၤဖယါန့ၣ်ယါဒီးနီၤ, ဝဲအခံဘီတချီးထီၣ်သးတထံၣ်န့ၣ် အတံၤမီၣ်မ့ၢ်တဂၤ ဖုးဘၣ်သးညီနီၤ, အထံၣ်ဒၣ်ဝဲဘျီဒုန့ၣ်, တၢ်လၢမံဖၠူၣ်န့ၣ် မ့ၢ်ပိာ်မုၣ်ဖိတဂၤလၢ အခိၣ်နူာ်တအဲၣ်ပှဲၤအါဘၣ်ယါဒီးနီၤ, မ့ၢ်ဘၣ်တဲန့ၣ် တပံဒိၣ်ဒိၣ်ဘၣ်ယါဒီး, ပမ့ၢ်ဘၣ်တဲလၢတၢ်ကတိၤအိၣ်တဖျၢၣ်ဒံးဟီဒုန့ၣ် အထံစဲးပျံၤတတုၤလီၤ, တတုၤလီၤအါဘၣ်ယါဒီးနီၤ, ပှၤတဲဝဲဒၣ်အိၣ်မျိုးမျိုး မ့မ့ၢ်ခီနီန့ၣ် အထံတဘၣ်ဂီၢ်ဘၣ်မးနီၤ, မ့မ့ၢ်မ့ၢ်တိၢ်ပ့ၤအီၤဒုန့ၣ် တပၣ်ဒီးနီၢ်ကွ့အ့ၣ်ဘၣ်ယါဒီး, ပှၤတဲဝဲဒၣ်အိၣ်မျိုးမျိုးနီၤ, ယါဒီးနီၤ အဖိဒိၣ်မုၣ်မံဖၠူၣ်န့ၣ်နီၤ, မ့ၢ်ပှၤတဂၤလၢအခိၣ်နူာ်တပှဲၤဘၣ်ယါဒီးနီၤ တဲဝဲဒၣ် မံဖၠူၣ်န့ၣ် အတပံဘၣ်နၤအံၤသ့ၣ်န့ၣ်နီၤ, အခိၣ်နူာ်တပှဲၤဘၣ်နၤအံၤသ့ၣ်န့ၣ်, တမ့ၢ်လၢပှၤပျုၢ်, ပျုၢ်ညီတုၤဒၣ်လဲာ်လၢ တနီၢ်သူၣ်တနီၢ်သးဟး, တဲဒ်လဲၣ်နီၤ, ပှၤပျုၢ်ဘၣ်တနီၤနီၤန့ၣ် တကျၢတကျံလၢၤဘၣ်န့ၣ်ဧါနီၤ. သနာ်က့သ့ၣ်န့ၣ် မ့မ့ၢ်မံဖၠူၣ်အီၤဒုန့ၣ် တမ့ၢ်ဒ်န့ၣ်ဘၣ်နီၤ, တဲဝဲဒၣ် မံဖၠူၣ်န့ၣ် အိၣ်ဒီး အံၤသ့ၣ်ယ့ၢ်ဖိမနၤဖိအိၣ်ဒံးမးနီၤ, ကူသီးကကနနၤဖူထီၣ်ဒီးသနၤခိၣ်သနၤခါ, ကျၢၤဒံးတၢ်တၢ်လီၤမးနီၤ, သနာ်က့သ့ၣ်ဒုး ထံစဲးပျံၤဒုး တအဲၣ်တုၤဒိၣ်ဒိၣ်ဘၣ်ယါဒီးနီၤ. မံဖၠူၣ်ပၢ်အတံၤအီၤစိန့ၣ် သံဝဲဒၣ်ဖဲမဟါတနံၣ်လီၤနီၤ. ဘျီဒုန့ၣ်နီၤ, အတံၤအီၤစိဒီး တံၤမီၣ်မ့ၢ်န့ၣ်နီၤ, ကိးမီၣ်မ့ၢ်န့ၣ် အဝဲသ့ၣ် မုာ်လိာ်သး ရ့လိာ်သး ခ့လိာ်သးဒ်သိးဒီး ဒီပုၢ်ဒီဝဲၢ်လီၤယါဒီးနီၤ. တုၤလၢအတံၤအီၤစိသံဝံၤလီၢ်ခံန့ၣ်နီၤ, အဖိမုၣ်မံဖၠူၣ်အံၤန့ၣ် ဘၣ်ဒိၣ်ထီၣ်ဝဲဒၣ်လၢ အမိၢ်စုပူၤ ဒီးလၢအတံၤမီၣ်မ့ၢ်သ့ၣ်အစုပူၤ, လၢအမုၢ်ဂၤသ့ၣ်အစုပူၤအဃိသတးန့ၣ်နီၤ, အတံၤမီၣ်မ့ၢ်နၤအံၤသ့ၣ်န့ၣ်နီၤ, အံဖၠူၣ်န့ၣ် ပာ်ဝဲဒၣ်ဒ်သိးဒီးအဖိဒိၣ်မုၣ်တဂၤ, ဒ်သိးဒီးအဖိမုၣ်တံၢ်နီၢ်တဂၤအသိးန့ၣ်လီၤနီၤ. မံဖၠူၣ်န့ၣ်နီၤ, အသးနံၣ်အိၣ် 17 နံၣ်လံ. အခိၣ်နူာ်တပှဲၤဘၣ်, အတပံဘၣ်, အထံစဲးပျံၤတတုၤလီၤဘၣ်, ဘၣ်ဆၣ်သနာ်က့န့ၣ် တဲဝဲဒၣ်, ဒ်အမ့ၢ်ပိာ်မုၣ်ဖိတဂၤအသိးန့ၣ်နီၤ, အဒိၣ်ပိာ်မုၣ်အီၤဒီးဂ့ၤက့ၤ. ပိာ်မုၣ်ဖိ 17 နံၣ်ဘျီဒုန့ၣ် ဘၣ်တဲလၢမုၣ်ကနီၤထီၣ်လံယါဒီးနီၤ. ဖဲန့ၣ်ဒ်ပိာ်မုၣ်ကြၢးအိၣ်အသိး, သးနါပှၢ်ဖိ, ယီၢ်ဒ့ဖိ, ခံခိၣ်ဖိမနၤဖိသ့ၣ်မးနီၤ, ဟဲအိၣ်ထီၣ်လံက့ၤယါဒီးနီၤ, ကဲထီၣ်မုၣ်ကနီၤဖိတဂၤလံက့ၤယါဒီး မ့ၢ်ဘၣ်တဲန့ၣ်နီၤ, ခိၣ်နူာ်တပံဘၣ်နၤအံၤသ့ၣ်န့ၣ်, ထံစဲးပျံၤတတုၤလီၤဘၣ်နၤအံၤသ့ၣ်န့ၣ်, မံဖၠူၣ်န့ၣ်နီၤ, မ့ၢ်ပိာ်မုၣ်ဖိတဂၤလၢ ဒိၣ်တၢ်ဂ့ၤဒိၣ်မးန့ၣ်လီၤ. ဒ်အမ့ၢ်ပှၤတဂၤလၢ ပကတဲယလဲၣ်နီၤ, အတအဲၣ်ပံအဲၣ်ပံဒိၣ်ဒိၣ်ဘၣ်အဃိသတးဒီး အမိၢ်မါခ့မ့ၤမးတကးဘၣ်နီၤ, အတံၤမီၣ်မ့ၢ်သ့ၣ်မးန့ၣ် ဘၣ်ဘၣ်ယိၣ်တၢ်လၢအဂီၢ်ဒီး ဘၣ်ကွၢ်ထွဲကဟုကယာ်ဝဲဒၣ် အဖိဒိၣ်မုၣ်မံဖၠူၣ်အံၤန့ၣ်လီၤနီၤ. တုၤလၢအတံၤမီၣ်မ့ၢ်လဲၤထံၣ်အီၤဒ်န့ၣ်ဘျီဒုန့ၣ်နီၤ, မံဖၠူၣ်, လၢမ့ၢ်တၢ်ခိၣ်မဲာ်ညါန့ၣ် နမၤက့ၤမနုၤဒ်လဲၣ်ဟါ တၢ်ပိာ်မုၣ်ဖိ. တံၤဧၢ, ယဘါလီၤဖယါ, ယဘါလီၤဖယါတံၤ. နဘါလီၤဖယါအီၤ, သးဒူၣ်, သးဒူၣ်, သးဒူၣ်နီၤ တံၤတံၤတဲနီၤ. တၢ်လီၢ်ဃၢၤ, ယဖိဒိၣ်မုၣ်မံဖၠူၣ်အံၤန့ၣ် အကြၢးပာ်ကဲရတနာသၢပၢ်ယ့ၢ်မုၢ်, တအၢယ့ၢ်ဘၣ်, တအၢယ့ၢ်ဘၣ်. ကဲ, ဖိဒိၣ်မုၣ်မံဖၠူၣ်, နဘါလီၤဖယါဝံၤလံဧါ. မ့ၢ်ဝံၤန့ၣ်ကဲ, ဟဲပိာ်တံၤတံၤခံ, လဲၤလၢတံၤတံၤဟံၣ်အီၤ, နမိၢ်တအိၣ်ဘၣ်နီၤ, လဲၤအိၣ်လၢတံၤတံၤဟံၣ်. လဲၤကဲဘၣ်, လဲၤကဲဘၣ်. အီၤ, ဖိဒိၣ်မုၣ်မ့ၢ်ဖၠူၣ်, နအိၣ်တ့ၢ်လၢဟံၣ်တဂၤတကြၢးဘၣ်. လဲၤ, လဲၤပိာ်တံၢ်တံၢ်ခံ. ဟါ, လဲၤတကဲဘၣ်, လဲၤတကဲဘၣ်နီၤ. မ့ၢ်ဖၠူၣ်န့ၣ်နီၤ, တဲဝဲဒၣ်အတံၤဒ်န့ၣ်ဘျီဒုဒီး, က့ၤစံၣ်နုာ်လီၤလၢအဒၢးကိးပူၤန့ၣ်လီၤ. ဖဲန့ၣ်နီၤ, အတံၤမီၢ်မ့ၢ်တဂၤ ဝၤလီၤခိၣ်သၣ်ဃံဘျီ, မၤဒီးဖိဒိၣ်မုၣ်ဖိတဂၤအံၤကလဲၣ်ဒၣ်အံၤ ကၠီမီၢ်, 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 ကၠီမီၢ်. အခိၣ်သၣ်ဃံမူၤအဃိသတးန့ၣ်နီၤ, အမံနီၤလၢအဟံၣ်မဲာ်ညါ, ဖဲဟံၣ်မဲာ်ညါသၣ်လၣ်ပူၤအဆၢကတီၢ်န့ၣ်, မ့ၢ်အမံကမၣ်သးစ့လဲၣ်, မ့ၢ်အနၢ်လီၤစ့လဲၣ်မးန့ၣ်, တသ့ၣ်ညါလၢၤဘၣ်. တုၤလၢအမါမၢ်ကၠ့အဲၣ်အံၤ ကိးပၢၢ်ထီၣ်အီၤမးဒီး, ကၠီမီၢ်မ့ၢ်တဂၤ နီၣ်ထီၣ်အသးန့ၣ်လီၤ. ဟါ, အီ, မၢ်ကၠ့အဲၣ်, ဘၣ်မနုၤဒ်လဲၣ်. တမ့ၢ်ဘၣ်, ယကွၢ်နၤန့ၣ်, နမံလၢဟံၣ်မဲာ်ညါန့ၣ် ခိၣ်တခၢၣ်တပၢ် ချီၣ်တပၢ်, မ့ၢ်နဘၣ်ယဲၢ်မနုၤဒ်လဲၣ်. ယခိၣ်မူၤထီၣ်ဘျီဒုး, ယဟးက့ၤမံနီၤဖဲအံၤဒီး, မ့ၢ်ယမံကမၣ်သးဒ်လဲၣ်မးယတကျၢၤဘၣ်. မ့တမ့ၢ်ဘၣ်ဟီဒုန့ၣ်, နသွံၣ်တိၢ်ထီၣ်ဟီဧါ ကၠီမီၢ်မ့ၢ်. တဲတဘၣ်ဘၣ်, ပှဲၤနၣ်ရံၣ်လံလဲၣ် မၢ်ကၠ့အဲၣ်. ဟါလီၤခီ 4 နၣ်ရံၣ်လံ. မ့ၢ်ကန့ၣ် နအီၣ်မ့ၤဝံၤလံ. တအီၣ်ဘၣ်မ့ၤဒံးဘၣ်. ယခိၣ်မူၤထီၣ်အဃိသတးန့ၣ်, ယမံနီၤလၢညီဖဲအံၤ. မ့ၢ်ကန့ၣ်လၢနၤဟီမး, နဟးက့ၤလၢကျိာ်စ့လီၤ. ယဟးက့ၤတုၤန့ၣ်တကၠိၢ်ဖိလံယၤဒီး, လၢနၤဟီမး, နဟးက့ၤတုၤလၢဟံၣ်စ့လီၤ. ယဟးက့ၤတုၤလၢ မုၢ်ဆါခီ 11 နၣ်ရံၣ်န့ၣ်လံ. အီ, ကၠီမီၢ်မ့ၢ်ဧၢ, နၤတဂၤနမ့ၢ်ဘၣ်တၢ်တမံၤမံၤဒုး ပှၤအိၣ်ထံၣ်နၤနီတဂၤဝဲလဲၣ်. ဂဲၤဆၢထၢၣ် ဂဲၤဆၢထၢၣ်, အီၣ်ဂ့ၤမ့ၤအီၣ်ဂ့ၤထံ, ယကခွဲးလီၤန့ၢ်နၤမ့ၤ. ခီကၠိယမါဧၢ, ယကလုၢ်ဖှံထီၣ်ယသးဒီးထံတစဲးဖိ. အတံၤမီၢ်မ့ၢ်န့ၣ်, အစံၣ်လီၤလၢဟံၣ်ဖီလာ်ဝံၤ ဖဲလၢအကလဲၤအီလုၢ်ထံအဆၢကတီၢ်န့ၣ်မးဒီး, အနီၣ်ထီၣ်ဘၣ်က့ၤဖိဒိၣ်မုၣ်မံဖၠူးန့ၣ်လီၤ. ယမါမၢ်ကၠ့အဲၣ်ဧၢ, ဟါ, ဘၣ်လဲၣ်ကၠီမီၢ်, နဟးက့ၤန့ၣ် နနုာ်လီၤလၢ ဖိဒိၣ်မုၣ်မံဖၠူးသ့ၣ်အဟံၣ်ဒံးဧါ. ဟါ, ယတဟးက့ၤနုာ်လီၤဘၣ်မုာ်, ဘၣ်မနုၤဒုလီၤ, ကၠီမီၢ်မ့ၢ်. အီ, မၢ်ခ့မ့ၢ်န့ၣ်ဧါ, ယထံၣ်အီၤလၢကျဲန့ၣ်, အဝဲလဲၤလၢစံးဘျုးကုန်းသဝီဧါလၢန့ၣ်, အဝဲမၢယဟးက့ၤကွၢ်ကၠူၣ်န့ၢ်အီၤ, ပဖိဒိၣ်မုၣ်မံဖၠူးန့ၣ်မး, အဝဲဘၣ်ယိၣ်တၢ်က့ၤတဲဝဲဒၣ်. ယလဲၤကိးဝံၤလံ, တဟးက့ၤပိာ်ယခံဘၣ်အဃိသတးန့ၣ်, ယပာ်တီၢ်အီၤဖဲန့ၣ်. ဟါ, မ့ၢ်ကန့ၣ် ဖိဒိၣ်မုၣ်ဖိအိၣ်လၢဟံၣ်တဂၤလီၤသု. အိၣ်လၢဟံၣ်တဂၤလီၤသု. နလဲၤကွၢ်ပၠးဝဲနီတထံၣ်ဧါ. မ့ၢ်အမိၢ်ဟးက့ၤတုၤလံဧါ. အတဲယၤဟီဒုန့ၣ်, အဃ့ကွ့ဝံၤတထံၣ်ဃီန့ၣ် ကဟးက့ၤတထံၣ်ဃီလီၤတဲဝဲဒၣ်. ကၠီမီၢ်မ့ၢ်ဧၢ, ယမၤကိၢ်ထီၣ်ကသူမ့ၢ်ဝံၤန့ၣ် ယကလဲၤကွၢ်ဒၣ်ဝဲ. ခီဖျိလၢအမါမၢ်ကၠ့အဲၣ် တဲအီၤဒ်န့ၣ်အဃိသတးဒီး, ကၠီမီၢ်မ့ၢ်နၤအံၤသ့ၣ်န့ၣ်, အီလုၢ်ထံလၢတၢ်သူၣ်တုၤလီၤသးတုၤလီၤပူၤဒီး, အီလုၢ်ထံဝံၤဘျီဒုန့ၣ်, တုၤလၢအဟးက့ၤထီၣ်လၢဟံၣ်ပူၤလံမး, အမါမၢ်ကၠ့အဲၣ် တလဲၤဒံးဘၣ်အဃိသတးဒီး, ကၠီမီၢ်မ့ၢ်တဂၤ လဲၤထီၣ်တၢ်ကူတၢ်သိးဝံၤဒီး ကတဲာ်ကတီၤထီၣ်သး, ဒ်သိးဒီးအကလဲၤလၢအဖိဒိၣ်မုၣ်မံဖၠူးအအိၣ်န့ၣ်လီၤ. ဒီးကၠီမီၢ်မ့ၢ်ဧၢ, ယတဲနၤလံ ယကလဲၤကွၢ်ဒၣ်ဝဲ. တမ့ၢ်ဘၣ်, ယတစံးဆးဖိသၣ်အါဘၣ်လၢန့ၣ်. ဒီးလၢယမၤကိၢ်ထီၣ်န့ၢ်နၤကသူဝံၤလံ, ယဘုးလီၤန့ၢ်နၤဝံၤလံ, အိၣ်တီၢ်အံၤနကဘၣ်အီလီၤ. ယကလဲၤကွၢ်ဒၣ်ဝဲ. ဖဲလၢအမါမၢ်ကၠ့အဲၣ် လဲၤကွၢ်ဖိဒိၣ်မုၣ်မံဖၠူးအဆၢကတီၢ်န့ၣ်, ကၠီမီၢ်မ့ၢ်န့ၣ်နီၤ, အီၣ်ဝဲဒၣ်မ့ၤလၢတၢ်သူၣ်တုၤလီၤသးတုၤလီၤအပူၤန့ၣ်လီၤ. အိၣ်တကၠိၢ်ဘျီဒုန့ၣ်, မၢ်ကၠ့အဲၣ်ဟးက့ၤတုၤ, ကၠီမီၢ်မ့ၢ်, ကၠီမီၢ်မ့ၢ်ဧၢ, ယထံၣ်ဖိဒိၣ်မုၣ်မံဖၠူးဘၣ်. ဟါ, မ့ၢ်ကန့ၣ်မ့ၢ် အဟးကြီလၢသဝီပူၤဟီဧါ. အဝဲန့ၣ်ဒုး ယတသ့ၣ်ညါက့ဘၣ်. မါခ့မၠူၣ် ဟးက့ၤတတုၤဒံးဧါ. အဟးက့ၤတတုၤဒံးဘၣ်. တၢ်အံၤတၢ်ကီနၤ, ယကလဲၤဟးဃုပၠးဝဲနီတထံၣ်. အီၣ်မ့ၤဝံၤမးလဲၤဃုဝဲမး. ခဲကီးဖိသၣ်ကဘၣ်တၢ်တမံၤမံၤဒီး ကၠီမီၤမၠ့ၣ် လၢတၢ်ဘၣ်ယိၣ်အပူၤန့ၣ်နီၤ, ကရီကဒးသ့ဃၢၤစုဝံၤဘျီဒုန့ၣ်, လဲၤဃုမံဖၠူၣ်လၢမံဖၠူၣ်အဟံၣ်န့ၣ်လီၤ. လဲၤတုၤလၢအဟံၣ်န့ၣ်နီၤ တထံၣ်ပှၤနီတဂၤဘၣ်အဃိသတးဒီး ကၠီမီၤမၠ့ၣ်န့ၣ်နီၤ ဟးဃုကဒီးမံဖၠူၣ်လၢ ကျိးပူၤသ့ၣ်မနုၤသ့ၣ်န့ၣ်လီၤနီၤ. တၢ်လၢကၠီမီၤမၠ့ၣ်ဒီးမါခ့မ့ၣ်သ့ၣ်န့ၣ်, အဝဲသ့ၣ်အိၣ်လၢသဝီခိၣ်ထီးတကပၤမးနီၤ, သဝီနၢထံးတကပၤယါဒီး, သနာ်က့သ့ၣ်န့ၣ် မ့မ့ၢ်လၢ မံဖၠူၣ်အမိၢ်မါခ့မ့ၣ် အဟံၣ်ဟီဒုန့ၣ်မးနီၤ, အဝဲသ့ၣ်အဟံၣ်ဟီဒုန့ၣ် န့ၢ်လၢတၢ်နၢထံးအကတၢၢ်တကပၤယါဒီးနီၤ. ဟံၣ်ကပီၤဟံၣ်ကပၤအိၣ်ဘၣ်ဆၣ်သနာ်က့န့ၣ်နီၤ, အါတက့ၢ်အဝဲသ့ၣ်ဖံးအီၣ်မၤအီၣ်ဃုာ်မၤအီၣ်ကျိးအဃိသတးဒီး, အါတက့ၢ်ပှၤနုာ်လီၤလၢတၢ်မၤပူၤ ပှၤအိၣ်လၢကျိးလၢဒဲလီၤမးနီၤ. ဝ့ မီၤမၠ့ၣ်, နကလဲၤဖဲလဲၣ်? အီ, ဒ်လံသးစၢ်, မံဖၠူၣ်လီၤမၢ်အဃိန့ၣ် ယဟးဃုမံဖၠူၣ်ဝဲ. အီ, လၢအံၤတကပၤဒုး တဟဲဘၣ်နီၤ, လၢကျိးပူၤအံၤ, ယအိၣ်လၢကျိးပူၤသ့တနံၤကျၢၤလီၤဒီး, လၢသဝီပူၤမး နဟးဃုကွၢ်ဝံၤလံဧါ. နလဲၤဟးဃုကွၢ်ပၠးဝဲလၢသဝီပူၤမး. မ့ၢ်တံၤသးစၢ်, မ့ၢ်ဒ်န့ၣ် ယကလဲၤဃုကွၢ်လၢသဝီပူၤနီတထံၣ်. မီၤမၠ့ၣ်, မ့ၢ်ဒ်န့ၣ် မံဖၠူၣ်အမိၢ်ခ့မ့ၣ်မး, အမၤမနုၤဒ်လဲၣ်, အတအိၣ်ယၤ. အီ, တၢ်အံၤအတံၤသးစၢ်, မံဖၠူၣ်အမိၢ်ခ့မ့ၣ်န့ၣ် အလဲၤဟံးအလဲၤဃ့အကွ့လၢ စံးဘျုးကိသဝီမး. ဘျီဒုန့ၣ် အထံၣ်ယၤလၢကျဲဘျီဒုန့ၣ် အဝဲအးတီၢ်ယၤဒီး ဖိဒိၣ်မုၣ်မံဖၠူၣ်န့ၣ်ယါဒီး ယက့ၤလၢဟံၣ်ဘျီ ယခိၣ်မူၤဘျီဒုဒီး ယမံကမၣ်လိာ်ယသး တံၤလံသးစၢ်, အဃိသတးန့ၣ် ယတနီၣ်ကွၢ်ဘၣ်အီၤယ့ၢ်ဘၣ်. တၢ်လံၤမုၣ်ဖိန့ၣ် မၤသး တအဲၣ်ပံအဲၣ်ပံဒိၣ်ဒိၣ်ဘၣ်. မ့ၢ်ဝံၤဘျီဒုန့ၣ် အမုၣ်ကနီၤထီၣ်လံက့ၤတမ့ၢ်ယၤ. အဃိသတးန့ၣ် တၢ်ဘၣ်ယိၣ်အိၣ်လီၤ. မီၤမၠ့ၣ်ဧၢ, ဟးဃုဟးဃု, မ့တမံၤတမံၤန့ၣ် ဟဲတဲယၤယၤဒီး, မ့ၢ်တံၤသးစၢ်, မ့ၢ်ဒ်န့ၣ် ယကလဲၤဃုတထံၣ်ဒီးနီၤ. အနှုတ်ဆက်တံၤသးစၢ်ဝံၤဘျီဒုန့ၣ်နီၤ ကၠီမီၤမၠ့ၣ်တဂၤ ဝၢ်လီၤလၢသဝီပူၤဒီး ဟးဃုလၢသဝီပူၤနၤအံၤသ့ၣ်န့ၣ် ခီဖျိလၢအတထံၣ်မံဖၠူၣ်ဘၣ်အဃိသတးဒီး ကၠီမီၤမၠ့ၣ်တဂၤ အခိၣ်နူာ်စိးဒီး အသူၣ်စိးအသးစိးဒိၣ်မး. ဟါလီၤခီ 5 နၣ်ရံၣ်ဘျဲၣ်မးဒီး မါခ့မ့ၣ်ဟးက့ၤတုၤဘျီဒုန့ၣ် မါခ့မ့ၣ်န့ၣ်နီၤ အသ့ၣ်ညါဘၣ်ဝဲဒၣ်လၢအဖိမုၣ်မံဖၠူၣ်လီၤမၢ်န့ၣ်လီၤ. ဟါ, ယဖိမုၣ်လဲၤဖဲလဲၣ်, ပကမၤဒ်လဲၣ်ကၠီမီၤဧၢ. ယဟးဃုအီၤဒီးဝးလၢာ်လံ, တထံၣ်နီတကၠိၢ်ဘၣ်. လီၤဒုး ယတဲပာ်ယမါလီၤပာ်ပှၤဒီသဝီလၢာ်က့ၤ, မ့ၢ်ထံၣ်န့ၣ် တဲကျၢၤဘၣ်ပှၤက့ၤန့ၣ်. ဟါ, ယဖိမုၣ်မံဖၠူၣ်န့ၣ်ယါ, ယမ့ၢ်တကိးဘၣ်, ယမ့ၢ်တပၣ်ဘၣ်န့ၣ် အတဟးကြီကြီဘၣ်. ခွံတလါ ခွံတလါ, ပှၤမ့ၢ်ဟးကိးအီၤတဂၤဂၤ, ပှၤမ့ၢ်မၤဘၣ်ဖုးအီၤတၢ်တမံၤမံၤဒုး, ဆိကမိၣ်တဘူၣ်လၢၤဘၣ်. မ့ၢ်ဝံၤဘျီဒုန့ၣ် ယဆဲးဃံထီၣ်အီၤဒီး ထူဖိလွဲဖိတစဲးတမှဲးက့အဃိသတးန့ၣ်, ယသးကိၢ်တၢ်လၢအဂီၢ်ဒိၣ်မး ကၠီမီၤဧၢ. တဘၣ်လိၣ်ကိၢ်ဂီၤထဲန့ၣ်က့ဘၣ် ခ့မ့ၣ်, ပမ့ၢ်ကွၢ်အံၤ ပသဝီအံၤန့ၣ်, ပမ့ၢ်ဒီဘူးဒီတံၢ် ဒီဆွေဒီမျိုးန့ၣ်, ပမ့ၢ်ဘၣ်သးဒီဆွေဒီမျိုးဒီဘူးဒီတံၢ်န့ၣ်, အကဲပဘူးတံၢ်ဆွေမျိုးလဲၤလဲၤလီၤဧါ. ပှၤလၢအကမၤတၢ်ကကါအံၤ, တမ့ၢ်လၢအကအိၣ်ဘၣ်. ကၠီမီၢ်ဧၢ, မ့မ့ၢ်လၢယၤဟီဒုန့ၣ်ယါ, ယဘၣ်ယိၣ်ဒၣ်လၢယဖိမုၣ်မံဖံးဂီၢ်လီၤ, ယသူၣ်တနီၤ ယသးတနီၤလၢာ်လံ. ပကပာ်ဖှိၣ်ထီၣ်သးဘျီဒုန့ၣ် ပကဟးဃုဒံးတပျၢ်ဒံး, လၢနၤဟီဒုန့ၣ် ဘၣ်မနုၤဃိလၢ နဟဲက့ၤနီၢ်ကစၢ် နဟဲက့ၤစဲၤခံတဘၢဘၢညါလဲၣ်. ကၠီမီၢ်ဧၢ, ယဘၣ်အိၣ်ခိးအကၠ့မး, ယဘၣ်အိၣ်ခိးကၠ့အဃိသတးန့ၣ် ယဟဲက့ၤစဲၤခံလီၤ. ယၤနာ်က့ၤသ့ၣ်, ယခိၣ်သၣ်ဃံမူၤဘျီဒုန့ၣ် ယမံကမၣ်လိာ်ယသး, နနီၢ်ကိးဝဲဆၢထၢၣ်ယၤမး, ယနီၣ်ထီၣ်သးလီၤ. ယလဲၤကိးဒံးမံဖၠူၣ်န့ၣ်, တဟဲပိာ်ယခံဘၣ်အဃိသတးန့ၣ် ယဟဲက့ၤ, ယဟဲက့ၤဘျီဒုဒီး ယခိၣ်သၣ်ဃံတူၢ်ယုာ်တူၢ်ယုာ်ဘျီဒု ယမံနီၤဝဲဖဲဟံၣ်မဲာ်ညါန့ၣ်, ယမံနီၤတထံၣ်န့ၣ်ယါ, ယမံကမၣ်လိာ်ယသး. ကၠီမီၢ်, မ့ၢ်ကန့ၣ် ဖဲတၢ်ဆၢကတီၢ်အိၣ်ဒံးခါအံၤန့ၣ်, ဝံသးစူၤ, ဝံသးစူၤဟးဃု, ဟးဃုစၢၤယၤတထံၣ်. အခါအံၤယကကိးဖှိၣ်ထီၣ်ပှၤဘျီဒုန့ၣ်, ပကဟးဃုဒၣ်ဝဲ. ယၤနာ်က့ၤသ့ၣ်ယကလဲၤက့ၤ, နီၢ်က့ၤအဲၣ်ဧၢ, ဟံးပာ်, ပာ်ဃာ်န့ၣ် ယက့ၤနီၣ်တကၠိၢ်ဖိမးနီၤ. ယကလဲၤဟးဃုယဖိမုၣ်ဒီး ကၠီမီၢ်မ့ၢ်နီၣ်တထံၣ်နီၤ. ဟဲကၠီသ့ ဟဲကၠီ, ယကပာ်ဃာ်န့ၢ်နၤဒၣ်ဝဲ. တၢ်တနံၤန့ၣ်နီၤ, အဝဲသ့ၣ်ဟးဃုညါန့ၣ် လၢသဝီပူၤမ့ၢ်ဂ့ၤ, လၢသဝီချၢ, လၢဃုာ်ပူၤကျီပူၤမ့ၢ်ဂ့ၤမးနီၤ, တကးဒံးဘၣ်န့ၣ် ဖဲသဝီခိၣ်သဝီဃၢၤ, ဖဲဆါဖၠူၤကိသ့ၣ်, စယါကိသ့ၣ်, သဝီသ့ၣ်တဖၣ်ပၣ်န့ၣ်, ဟးဃုဝဲဒၣ်လၢာ်လံနၤအံၤသ့ၣ်န့ၣ်နီၤ, တထံၣ်အံဖၠူၣ်ဘၣ်နီၤ, အံဖၠူၣ်အကဒုကယီၢ်မးန့ၣ် တထံၣ်ဘၣ်န့ၣ်လီၤ. မါခ့မ့ၢ်တဂၤ ခီဖျိလၢအဖိမုၣ်လီၤမၢ်အဃိနီၤ, ဒီးဟီၣ်ဒီးယၢၤဒီး တၢ်ကိၢ်တၢ်ဂီၤဘၣ်အီၤန့ၣ်လီၤ. မ့မ့ၢ်လၢ မၤမ့ၢ်အမါမါက့ၤအဲၣ်ဟီဒုန့ၣ်နီၤ, ဘၣ်တဲမုာ်ဝဲဒၣ်နီၤ, ဘၣ်ဆီၣ်ဝဲဒၣ် မါခ့မ့ၢ်ဒီး မံအိၣ်သကိးဝဲဒၣ် မါခ့မ့ၢ်လၢ မါခ့မ့ၢ်အဟံၣ်န့ၣ်လီၤနီၤ. မ့မ့ၢ်လၢ မါက့ၤအဲၣ်အဝၤ အကၠီမီၢ်မ့ၢ်န့ၣ်နီၤ, အဝဲသးတမံဒံးဘၣ်, အတက့ၢ်နၤဒံးဘၣ်အဃိသတးဒီး ဆှီလီၤဃဲၤဖးလဲၢ်တဘ့ၣ်လၢအယီၢ်ဒ့လိၤဒီး ကၠီထီၣ်ဒီးလဲၣ်မ့ၣ်တၢ်မံတဖျၢၣ်ဒီး ဟးဃုဝဲဒၣ်အဖိဒိၣ်မုၣ် မံဖၠူၣ် တုၤလၢမုၢ်ဝါထီၣ်တစုန့ၣ်လီၤ. သနာ်က့သ့ၣ်န့ၣ်နီၤ, တထံၣ်ဖိဒိၣ်မုၣ်မံဖၠူၣ်ဘၣ်. တုၤလၢမုၢ်ဝါထီၣ်ဘျီဒုန့ၣ်နီၤ, ကၠီမီၢ်မ့ၢ်နာ်က့ၤသ့ၣ် လီၤဘှံးလီၤတီၤဒီး ဘၣ်သးမံဒိၣ်မးအဃိသတးန့ၣ်နီၤ, ကၠီမီၢ်မ့ၢ်က့ၤမံလၢအဟံၣ်န့ၣ်လီၤ. တံၤမီၢ်, ဖဲမနၤနဟးဃုဒံး မံဖၠူၣ်ဒံးတမ့ၢ်ဧါ. ဘၣ်မနုၤဃိလၢနတကိးဘၣ်ဘၣ်လဲၣ်. ပကဟးဃုစၢၤနၤက့ဒီး ကိးလီၤဝဲလဲၣ်. နသုနာ်အံၤသ့ၣ် သုလီၤဘှံးလီၤတီၤလၢာ်လံတမ့ၢ်ဧါ. တံၤမီၢ်မ့ၢ်, မ့ၢ်မံဖၠူၣ်န့ၣ် အပျံၤတၢ်အဃိသတးန့ၣ် မ့ၢ်ဟးအိၣ်ခူသူၣ်အါတဲတဘၣ်ဘၣ်နီၤ. ကၢ်သိးဒီးနတဲန့ၣ် ယဟးဃုကွၢ်ဝံၤလၢာ်လံ. မံဖၠူၣ်ကအိၣ်ခူသူၣ်ဖဲလဲၣ်, အကအိၣ်ခူသူၣ်လီၢ်ဖဲလဲၣ်န့ၣ် ယတယာ်ဒီး ယဟးဃုကွၢ်ဝံၤလၢာ်လံ. ယဘၣ်ယိၣ်လၢတလီၤတံၢ်ဘၣ်အဃိသတးန့ၣ် ယဟးဃုညါန့ၣ် ဟးဃုလၢတပှီၤလၢ်မနၤကျါ, မ့ၢ်ဘၣ်တဲနၤခဲလၢာ်ခဲဆ့န့ၣ် ယဟးဃုတုၤလၢသ့ၣ်ခံညါ. တၢ်အံၤ မံဖၠူၣ်မ့ၢ်ဘၣ်တၢ်တမံၤမံၤဒုး တၢ်ကီနၤ. ယၤနာ်က့ၤသ့ၣ်န့ၣ် ယဘၣ်ယိၣ်တၢ်ဝဲန့ၣ်လီၤ. လၢယတၢ်ဆိကမိၣ်ပူၤန့ၣ်ဒုး လၢပသဝီပူၤအံၤန့ၣ်ဧါ, ပှၤကမၤသးကၢ်န့ၣ် တမ့ၢ်လၢကအိၣ်ဘၣ်. ပမ့ၢ်ကွၢ်က့ၤ ပမ့ၢ်ဒီဆွေဒီမျိုးန့ၣ် အိၣ်ထဲပဘူးပတံၢ် ပဆွေပမျိုးလဲၤလဲၤလီၤတမ့ၢ်ဧါ. မ့မ့ၢ်ယၤန့ၣ်ဧါ တံၤမီၢ်မ့ၢ်, ဖဲလၢ မံဖၠူၣ် အလဲၤဂဲၤလိာ်ကွဲလၢ အလဲၤဟးလၢ ကျီပူၤမ့ၢ်ဂ့ၤ, လၢသဝီခိၣ်ထီၣ်မ့ၢ်ဂ့ၤ, ယဘၣ်ယိၣ်လၢပှၤသဝီဖိလၢအဂုၤအဂၤ, ပှၤသူၣ်ဘီၣ်သးစၢ်ဖိလၢအဂုၤအဂၤ, မ့ၢ်ထံၣ်အီၤဘျီဒုန့ၣ်ဧါ, အကမၤအီၤတၢ်တမံၤမံၤလီၤ. ယဘၣ်ယိၣ်တပှၢ်လီၤ. မ့ၢ်ဖၠူၣ်န့ၣ် အတပံဘၣ်နၤအံၤသ့ၣ်န့ၣ် တံၤမီၢ်မ့ၢ်, အမုၣ်ကနီၤထီၣ်လံ, ဒီးအနီၢ်ခိက့ၢ်ဂီၤသ့ၣ်မနုၤသ့ၣ်ဟဲဖျါထီၣ်လၢာ်လံ. ယၤနၤအံၤသ့ၣ်န့ၣ် ယဘၣ်ယိၣ်ဒၣ်ဝဲန့ၣ်လီၤ. တၢ်အံၤ ဘၣ်စူးတၢ်လၢအသုတဘၣ်တၢ်နီတမံၤတဂ့ၤလီၤ. ယၤနၤအံၤသ့ၣ် ယလဲၤဆှၢမုၢ်အါခ့မ့ၤလၢ စံးပူၤကိအသဝီဖှံယဟးက့ၤဘျီဒုန့ၣ်, ယနၢ်ဟူဘၣ်တၢ်ဂ့ၢ်ဝဲဘျီဒုန့ၣ် ယခိၣ်သၣ်ဃံကိၣ်လိာ်ထီၣ်တထံၣ်ဃီက့လီၤ. လၢယၤမးတၢ်ဖိဒိၣ်ဧၢ, အမိၢ်မၢလီၤယၤမုာ်မုာ်နီၢ်နီၢ် လီၤတံၢ်လီၤဆဲးန့ၣ်မးန့ၣ်, ယမံကမၣ်ယသးဒံး, ယသးပှံၢ်ထီၣ်ယသးတဆံးဘၣ်နၤ, ယပှံၢ်လီၤယသးတဆံးဘၣ်. မ့ၢ်ကန့ၣ် တံၤမီၢ်မ့ၢ် တနံၤညါအံၤပဟးဃုဒီးယၤ, ယၤဒီးစ့လ့ဟီဒုန့ၣ် ပကလဲၤဟးဃုလၢစယၢ်ကွဲတပၤ, မ့မ့ၢ်လၢအတံၤမီၢ်မ့ၢ်ဟီဒုန့ၣ် ဟးဃုလၢသဝီပူၤသ့ၣ်ယၤဒီး, ကၢ်လီၤတံၤမီၢ်မ့ၢ်, အၢယၤဒီး ဘၣ်မၤကန့ၣ်လီၤ. အောင်လေးဧၢ, တနံၤညါအံၤမး, ပဟးဃုတနံၤညါအံၤမး ပမ့ၢ်တထံၣ်ဘၣ်ဒီး, ပကဘၣ်တီၣ်ထီၣ်ပှၤလီၤမၢ်တၢ်ဂ့ၢ်လၢ ပၢၤကီၢ်ရူ လၢပလံးအရူလီၤ. မ့ၢ်ကန့ၣ်တံၤမီၢ်, နတဲကျၢၤဘၣ် ဥက္ကဋ္ဌဝံၤလံဧါ. ဥက္ကဋ္ဌစံးအါန့ၣ် သဝီသးပှၢ်ဥက္ကဋ္ဌယၤဒီးနီၤ. ယတဲကျၢၤလၢဖးမဟါန့ၣ်လံ. ကဲ, မ့ၢ်ကန့ၣ် ပကလဲၤဟးဃုသကိး, အိၣ်ခိးတကၠိၢ်ဖိ, ယကလဲၤထီၣ်ဝံၤတၢ်ကူတၢ်သိးနီတထံၣ်. မ့ၢ်တံၤမီၢ်, ကၠိမီၢ်မ့ၢ်သ့ၣ်အဖှဲး ဒီးဆိုင်ကယ်တဂၤတခိၣ်နီၤ, အဝဲသ့ၣ် နုာ်လီၤသဝီတဖျၢၣ်, ဟးထီၣ်သဝီတဖျၢၣ်ဒီး ဟးသံကွၢ်ဟးသံဒိးဒီး ဟးဃုဝဲဒၣ်မံဖၠူၣ်န့ၣ်လီၤ. နုာ်လီၤဃုလၢကျီပူၤ, လၢဃုာ်ပူၤ, ဃုညါန့ၣ်နီၤ, လၢကဆိးဆိးကတံၤတံၤနာ်ဂ့ၤသ့ၣ်န့ၣ်, ခီဖျိလၢတထံၣ်အံဖၠူၣ်ဘၣ်အဃိသတးဒီး အတံၤမီၢ်မ့ၢ်ဒီးအဖှဲးသ့ၣ်တဖၣ်န့ၣ် တၢၣ်ပီၣ်တၢၣ်ပီတဲသကိးလိာ်သးတၢ်ဒီး သဝီသးပှၢ်ဥက္ကဋ္ဌဘျီဒုန့ၣ်နီၤ, တီၣ်ထီၣ်ဝဲဒၣ်တၢ်မူးပှၤကညီလီၤမၢ်အမူးအံၤလၢ ပၢၤကီၢ်ရူန့ၣ်လီၤနီၤ. လၢအဝဲသ့ၣ်သဝီပူၤန့ၣ်နီၤ အိၣ်ဝဲဒၣ်ဒီး ရူ ပၢၤကီၢ်အရူဖိတဖျၢၣ်, အဝဲသ့ၣ်လဲၤတီၣ်ထီၣ်တၢ်ဂ့ၢ်ဖဲဖဲန့ၣ်ဝံၤ ဝံၤမးဒီး ဖဲပၢၤကီၢ်ရူအံၤန့ၣ်နီၤ တီၣ်ထီၣ်က့ၤတၢ်ဂ့ၢ်လၢ ပၢၤကီၢ်ရူလၢသဝီပူၤအံၤန့ၣ်နီၤ တီၣ်ထီၣ်က့ၤတၢ်ဂ့ၢ်လၢ ပၢၤကီၢ်ရူလၢဝ့ၢ်ပူၤတဆီန့ၣ်လီၤ. အောင်လေးတဂၤ ဆ့ၣ်နီၤလၢကၠီမီၢ်မ့ၢ်အဟံၣ်မဲာ်ညါဘျီဒုန့ၣ်, တံၤမီၢ်, တံၤမီၢ်မ့ၢ်, မ့မ့ၢ်လၢအတံၤမီၢ်မ့ၢ်ဟီဒုန့ၣ်နီၤ ကၠီမီၢ်မ့ၢ်ဟီဒုန့ၣ် ကွၢ်ဝဲဒၣ် ဖိဒိၣ်အောင်လေးတဂၤ ဆ့ၣ်နီၤလၢအဟံၣ်မဲာ်ညါဘျီဒုန့ၣ်နီၤ တကျါပၠးထးခိၣ်တထံၣ်ဝံၤတထံၣ်, တၢ်ကိးထီၣ်ပၠးဒီးအမံၤဘျီဒုန့ၣ်နီၤ ကွၢ်ဝဲဒၣ်ပှၤတဂၤအံၤဒု ဘၣ်ကိၢ်ဘၣ်ဂီၤဒၣ်ကဲဧါသ့ယၤဒီးနီၤ, တံၤမီၢ်မ့ၢ်တတဲတၢ်နီတမံၤဘၣ်ဒီး ဆ့ၣ်နီၤဝဲဒၣ်လၢအခးဆ့ၣ်နီၤလိၤန့ၣ်လီၤ. ဖဲန့ၣ်နီၤ မ့မ့ၢ်လၢ ပှၤသးစၢ်ဖိအမံၤလၢအောင်လေးတဂၤအံၤန့ၣ် အဝဲကိးထီၣ်ကဒီး တံၤမီၢ်ဧၢ, ဖဲန့ၣ်နီၤ မ့မ့ၢ်လၢအတံၤမီၢ်န့ၣ် ဒီး အောင်လေး မ့ၢ်နဘၣ်က့ၤမနုၤဒ်လဲၣ်ဟါ, ဒီးယဘၣ်ယိၣ်ဒၣ်လၢအံဖၠူၣ်အဂီၢ်ဧါ တံၤမီၢ်. အောင်လေးတဂၤနီၤ ပှၤသးစၢ်အောင်လေးတဂၤအံၤ မူၤထီၣ်ကယီကယီလံအဃိသတးဒီး မ့မ့ၢ်လၢတံၤမီၢ်မ့ၢ်န့ၣ် တအဲၣ်ဒိးတဲဃုာ်တၢ်အါလၢၤဘၣ်အဃိသတးန့ၣ်နီၤ အောင်လေး, နမ့ၢ်မူၤန့ၣ် က့ၤလၢနဟံၣ်န့ၣ်, မနုၤဒ်လဲၣ်, တကျးထီၣ်ထးခိၣ် ကျးမးကျး ကျးမးကျး, ကိးထီၣ်ပၠးဒီးယမံၤ တံၤမီၢ်ဝံၤတံၤမီၢ် တံၤမီၢ်ဝံၤတံၤမီၢ် မ့ၢ်မနုၤဒ်လဲၣ်, နမ့ၢ်မူၤန့ၣ် က့ၤအိၣ်လၢနဟံၣ်န့ၣ် တဘၣ်လိၣ်ဟဲလၢယအိၣ်တဂ့ၤ. တမ့ၢ်ဘၣ်တံၤမီၢ်, တမ့ၢ်ယတကျးထးခိၣ်အံၤန့ၣ် တမ့ၢ်ယတကျးနၤတမ့ၢ်ဘၣ်. လၢ မ့ၢ်မတဂၤမၤမံဖၠူၣ်ကန့ၣ်လဲၣ်, ယတစ့ၣ်နၤနီတစဲးဘၣ်, ပှၤကဘၣ်မၤတဂၤဂၤဒၣ်ဟီ, ယသးတမံဘၣ်အဃိသတးန့ၣ် ယတကျးထးခိၣ်တၢ်လီၤ. ပှၤကဒဲကဒဲနၤအံၤသ့ၣ်, ပနာ်အီၤတသ့ဘၣ်တမ့ၢ်ဧါဒ်မး, ပှၤဘူးပှၤတံၢ်နၤအံၤသ့ၣ်န့ၣ် ပနာ်အီၤတသ့ဘၣ်တမ့ၢ်ဧါဒ်မး. တုၤလၢအောင်လေးန့ၣ် တဲထီၣ်တၢ်ဒ်န့ၣ်ဘျီဒုဒီး ဒ်မီၢ်တဂၤ အကၠီမီၢ်မၠ့ၣ်န့ၣ်နီၤ, ဟါ, နၤဒ်လဲၣ်. ကၠီမီၢ်မၠ့ၣ်တဂၤ တုၤလၢနၢ်ဟူဒီးအောင်လေး တဲထီၣ်တၢ်ကါအံၤဘျီဒုန့ၣ်, ကၠီမီၢ်မၠ့ၣ်တဂၤ ဟးထီၣ်လၢ အခးဆ့ၣ်နီၤဝၣ်လိၤတထံၣ်ဃီဒီး ဂဲၤဆၢထၢၣ်ဘျီဒုန့ၣ်နီၤ, တမ့ၢ်ဘၣ်, အောင်လေး, နတဲဝဲယၤတထံၣ်ဧါ, ဖဲမုၢ်ကၢၤနတဲမနုၤဒ်လဲၣ်. မ့မ့ၢ်လၢပှၤသးစၢ်အောင်လေးဟီဒုန့ၣ် အကွၢ်တၢ်အိၣ်သးအံၤဒု အဆင်တပြေဒိၣ်ဒိၣ်လၢၤဘၣ်. တၢ်အိၣ်သးဒု တဘၣ်လီၢ်ဘၣ်ဆးဒိၣ်ဒိၣ်လၢၤဘၣ်နီၤ. ဒ်မီၢ်မၠ့ၣ်တဂၤ ဂဲၤဆၢထၢၣ်ဒီးကူဘၣ်ထီၣ်ထဲကူဘျီဒုန့ၣ်, တၢ်ဝဲဒၣ်အမိၢ်ထူကုာ်လၢတၢ်သူၣ်ဒိၣ်သးဖျိးပူၤအဃိသတးဒီး အောင်လေးတဂၤ ကနၣ်ထံထီၣ်တၢ်န့ၣ်လီၤနီၤ. တမ့ၢ်ဘၣ်ဒ်မီၢ်ဧၢ, ယတဲန့ၣ်ယၤ, ပှၤလၢအမၤမ့ၣ်ဖၠူၣ် မ့ၣ်ဖၠူၣ်, ထွံၣ်တရံးဆၣ်, အောင်လေး, နတဲဒၣ်အံၤန့ၣ် အခီပညီလဲၤတုၤဖဲလဲၣ်န့ၣ် နသ့ၣ်ညါ, ဟါ, နမ့ၢ်အီဃာ်သ့းန့ၣ် တဘၣ်လိၣ်ဟဲလၢယဟံၣ်ဘၣ်. အောင်လေးနၤအံၤသ့ၣ်န့ၣ် သ့ၣ်ညါဝဲဒၣ်လံ, ဒ်မီၢ်မၠ့ၣ်တဂၤသးပှံၢ်ထီၣ်တၢ်လံအဃိသတးဒီး ပှၤသးစၢ်ဖိအောင်လေးတဂၤအံၤန့ၣ် တဖိဖုလီၤလၢ အဒ်မီၢ်မၠ့ၣ်အဟံၣ်ဖီလာ်ဒီး က့ၤစံၣ်က့ၤဝဲဒၣ်န့ၣ်လီၤနီၤ. မ့ၣ်ဖၠူၣ်အတၢ်လီၤမၢ်အံၤန့ၣ် ပှဲၤထီၣ်ဝဲဒၣ်လွံၢ်သီလံ. မ့ၢ်အသံဧါတသ့ၣ်ညါ, မ့ၢ်အမူဧါဒီးတသ့ၣ်ညါ. ကၠီမီၢ်မၠ့ၣ်ဒီးကၠီမီၢ်မၠ့ၣ်အမါ, ဒီးမ့ၣ်ဖၠူၣ်အမိၢ် မါခ့မ့ၤသ့ၣ် သူၣ်ကိၢ်သးဂီၤတၢ်ဒိၣ်မးန့ၣ်လီၤ. ပကဘၣ်မၤဒ်လဲၣ်ကၠီမီၢ်, လၢယသးပူၤန့ၣ်ဧါ, လီၤဂာ်ဒ်သိးဒီး ယဖိမုၣ်မ့ၣ်ဖၠူၣ်န့ၣ် အဘၣ်တၢ်တခါခါလီၤ. ပကဘၣ်မၤဒ်လဲၣ်ကၠီမီၢ်ဧၢ. အလီၤမၢ်တၢ်အံၤန့ၣ် န့ၢ်လွံၢ်သီလံခ့မ့ၤ, ယသးကိၢ်တခါလၢ ပတထံၣ်ဘၣ်က့ၤအီၤလၢ အမူအသးသမူအိၣ်ဘၣ်န့ၣ်လီၤ. မ့ၢ်ကၠီမီၢ်ဧၢ, ယၤနာ်က့သ့ၣ် ယဘၣ်ယိၣ်လၢ ယကထံၣ်ဘၣ်က့ၤ ယဖိမုၣ်လၢ အသးသမူတအိၣ်လၢၤဘၣ်လီၤ. ပဟးဃုဒၣ်အံၤ လၢသဝီတဖျၢၣ်အပူၤအံၤန့ၣ် ဝးလၢာ်လံ. သဝီခိၣ်သဝီဃၢၤနၤအံၤသ့ၣ် ပဟးဃုဝးလၢာ်လံ. ယၤနာ်က့သ့ၣ် မ့ၢ်ယကဘၣ်မၤမနုၤဒ်လဲၣ်န့ၣ် ယဆိကမိၣ်တဘၣ်လၢၤက့ဘၣ်. ကၠီမီၢ်, ပမ့ၢ်တီၣ်ထီၣ်ပှဲၤ, ပမ့ၢ်တီၣ်ထီၣ်ကဒီးပှဲၤဘျီဒုန့ၣ် ပဟးဃုကွၢ်ကၢန့ၣ် ကဂ့ၤဧါ ကၠီမီၢ်. ယၤနာ်က့သ့ၣ်န့ၣ် ယဆိကမိၣ်ဘၣ်က့ၤနၤ. ကၠီမီၢ်ဧၢ, မ့ၢ်ကၢန့ၣ် မ့ၢ်ကမၤန့ၣ် ပမၤဟီယၤ, ပတီၣ်ထီၣ်ပှဲၤ ဝံၤဘျီဒုန့ၣ် ပဟးဃုယၤ. အၢယၤဒီး မၤပၠးကွၢ်ယၤဒီး မ့ၢ်ကၢန့ၣ် ကၠီမီၢ်မ့ၢ်, ယကလဲၤတဲသကိးဒီး အမ့ၢ်ပူၣ်နီၤ, မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အမ့ၢ်ပူၣ်နၢ်ပၢၢ်ဒိၣ်ကတၢၢ်လီၤ. တၢ်ဂ့ၢ်မ့ၢ်လီၤဆီတမံၤမံၤအီၤဒုန့ၣ် ဟဲတဲကျၢၤယၤသၢ, မ့ၢ်ကၠီမီၢ်. မါခ့မ့ၤဟးထီၣ်က့ၤဝဲဒၣ်လၢ ကၠီမီၢ်မ့ၢ်အဟံၣ်ပူၤဘျီဒုန့ၣ် မုၢ်ဃ့ၢ်လီၤတနၣ်ရံၣ်မးဒီး မါခ့မ့ၤ ဟးက့ၤတုၤဒၣ်အံၤန့ၣ်လီၤ. နၤဒုးလီၤဆီလဲၣ်မါခ့မ့ၤ, ကၠီမီၢ်မ့ၢ်ဒီး နီၢ်မါစ့ၣ်အ့ၣ်သ့ၣ် ဟဲပိာ်ဝဲယခံမး, အခါအံၤ ယကတီၣ်ထီၣ်ပှဲၤ ယကတီၣ်ထီၣ်ကဒီးပှဲၤလၢ ယဟံၣ်ပူၤမး. နနီၢ်မါစ့ၣ်အ့ၣ်တအိၣ်ဘၣ်. ယကလဲၤပိာ်ဒၣ်ဝဲနခံ. မ့ၢ်ကၠီမီၢ်မ့ၢ်, အခါအံၤလၢဟံၣ်န့ၣ် အမ့ၢ်ပူၣ်နၤအံၤသ့ၣ်န့ၣ် ဟဲတုၤလံ. မ့ၢ်ကၢန့ၣ်လဲၤယၤဒီး ကၠီမီၢ်မ့ၢ်န့ၣ်နီၤ ဟံးန့ၢ်ဝဲဒၣ်အဆ့ကၤစုထီလၢ ဟံၣ်ထူၣ်အတၢၢ်လိၤဒီး သိးထီၣ်ဝဲဒၣ်ဆ့ကၤဝံၤဒီး လဲၤပိာ်ဝဲဒၣ် မါခ့မ့ၤအခံန့ၣ်လီၤ. တုၤလၢမါခ့မ့ၤဟံၣ်ဘျီဒုန့ၣ် ကၠီမီၤမၠ့ၣ် ထံၣ်မုၢ်ဂၤဒီးပုၢ်တဂၤနီၤ, အမ့ၤပုၢ်တဂၤ ဆ့ၣ်နီၤလၢ မါခ့မ့ၤ အဖယါက့ၣ်အမ့ၤတၢၢ်ခိၣ်အမဲာ်ညါန့ၣ်လီၤ. ကဲ, ဖိဒိၣ်မီၤမၠ့ၣ်, ဟဲနုာ်လီၤ. မ့ၢ်မ့ၤပုၢ်, ပဝဲအဝဲအံၤန့ၣ် လၢနးဖဲလဲၣ်, နးဖဲလဲၣ်တပၤအဂီၢ်လဲၣ်. ဘၣ်မနုၤဃိလဲၣ်န့ၣ်နီၤ, တမ့ၢ်ထဲသကွံသၣ်ဒီးဃိးသၣ်ဘၣ်, ပာ်ဝဲဒၣ်ဒီးဆီညၣ်ကၠီၣ် ဒီးမီၤထူဒီးသံးသ့ၣ် မ့ၢ်ဘျီဒုန့ၣ် ဒီးမ့ၤသ့ၣ်မနုၤသ့ၣ်မးနီၤ. အဃိသတးန့ၣ်နီၤ, ကၠီမီၤမၠ့ၣ်န့ၣ် တသ့ၣ်ညါဘၣ်ဒီး သံကွၢ်ဝဲဒၣ်, စံးကွၢ်ဝဲဒၣ်အမ့ၤပုၢ်န့ၣ်လီၤ. မီၤမၠ့ၣ်ဧၢ, တၢ်အံၤန့ၣ် တမ့ၢ်ယိယၤနးဘၣ်, တမ့ၢ်ပလုၢ်ပလၢ်နး, နးစ့နးလၢပကွဲမုာ်ညီနုၢ် ပပဲာ်ညီနုၢ်တဒူၣ်န့ၣ်တမ့ၢ်ဘၣ်. တၢ်အံၤန့ၣ် ပတီၣ်ထီၣ်ပှဲၤ, ပတီၣ်ထီၣ်ပှဲၤလၢပကပာ်သးဒီးပကပူၤစီၤဝဲဒၣ် ယွၤဒီးစ့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်လၢယွၤဒီးစ့ၣ်န့ၣ်, တၢ်လၢယွၤဒီးစ့ၣ်န့ၣ် ခီပညီန့ၣ် နးတကလုာ်လၢ အိၣ်ခိးသဝီမးနီၤ. ပကတဲဒ်လဲၣ် တၢ်ထံတၢ်တီကစၢ်လၢ အအိၣ်ခိးဒူသဝီသ့ၣ်ယါဒီးနီၤ, တၢ်ထံတၢ်တီတၢ်ဂ့ၤသ့ၣ်မနုၤသ့ၣ်ယါဒီးနီၤ, ပမ့ၢ်ဘၣ်တဲဒ်န့ၣ်ယါဒီးနီၤ, နးတကလုာ်, တၢ်ထံတၢ်တီကစၢ်တကလုာ်လၢ အိၣ်ခိးကွၢ်ထွဲဒူသဝီသ့ၣ်မနုၤသ့ၣ်ယါဒီး အဝဲန့ၣ်နီၤ ပယီၤဖိသ့ၣ်န့ၣ် ကိးဝဲဒၣ်လၢ ယွၤဒီးစ့ၣ်န့ၣ်လီၤနီၤ. ကဒီးဘှဲဟီဒုန့ၣ် ဃိးသၣ်ဒီးသကွံသၣ်အံၤဟီဒုန့ၣ် ယွၤဒီးစ့ၣ်အဂီၢ်, မ့မ့ၢ်လၢ ဆီညၣ်ဒီးမ့ၤသ့ၣ်မနုၤသ့ၣ်အံၤဟီဒုန့ၣ် လၢမၢ်ဖဲဝၤအဂီၢ်. ဖဲန့ၣ်နီၤ ကၠီမီၤမၠ့ၣ်န့ၣ် ကနၣ်ထံတၢ်ဒီး အမ့ၤပုၢ်, ယွၤဒီးစ့ၣ်ဒီးမၢ်ဖဲဝၤသ့ၣ်မနုၤသ့ၣ်န့ၣ် အလဲၤဘၣ်ဆၢလီၤသးဒ်လဲၣ်. မ့ၢ်ဘျီဒုန့ၣ် အံၣ်ဖၠူၣ်အလီၤမၢ်တၢ်ဂ့ၢ်အံၤန့ၣ် အလဲၤဘၣ်ဃးလိာ်သး, ဘၣ်ဆၢလိာ်သးဒီး မၢ်ဖဲဝၤဒီးဒ်လဲၣ်. မ့မ့ၢ်လၢအမ့ၤပုၢ်ဟီဒုန့ၣ် တဲက့ၤဝဲဒၣ်မီၤမၠ့ၣ်လၢ ဖိဒိၣ်မီၤမၠ့ၣ်ဧၢ, နမ့ၢ်တသ့ၣ်ညါဘၣ်န့ၣ် အိၣ်ဃဲးဝံၤလီၤ. တၢ်လၢမၢ်ဖဲဝၤန့ၣ် ပှၤအိၣ်ခိးတၢ်သွၣ်ခိၣ်ကစၢ် မၢ်ဖဲဝၤနာ်ဂ့ၤသ့ၣ်န့ၣ် အရ့ဒိၣ်စ့ၢ်ကီးလီၤ. အီ, မ့ၢ်အမ့ၤပုၢ်ဧၢ, ယတသ့ၣ်ညါဘၣ်အဃိန့ၣ် ယစံးဘၣ်ဒၣ်လီၤ. ကဲ, အခါအံၤန့ၣ် သုတဘၣ်တဲတၢ်နီတဂၤလၢၤတဂ့ၤနီၤ. ယတၢ်မၤအိၣ်န့ၣ် ယကစးထီၣ်မၤလီၤ. တဲဝဲဒၣ်တၢ်လၢအမ့ၤပုၢ်န့ၣ်နီၤ, လၢကၠီမီၤမၠ့ၣ်သ့ၣ်သဝီတဖျၢၣ်မးတကးဘၣ်တဲဒၣ်, လၢသဝီခိၣ်သဝီဃၢၤမ့ၢ်ဂ့ၤ, ပှၤလၢတၢ်လီၢ်ယံၤမ့ၢ်ဂ့ၤ, မ့ၢ်ဘၣ်ဆၢထီၣ်ဒီးပှၤကလုၢ်တၢ်ပာ်တၢ်မးနီၤ. အခါအံၤန့ၣ် အခီပညီအဲၣ်ဒိးတဲဒၣ် ပွဲတော်တင် ပွဲတော်က မးနီၤ, ကဒီးဘှဲသ့ၣ်မနုၤသ့ၣ်န့ၣ် အကဲဒ်သိးဒီး တၢ်လုၢ်တၢ်ပာ်လီၤမးနီၤ. ပှၤမ့ၢ်ကလုၢ်တၢ်ကပာ်တၢ်နီၤ, ပှၤကပွဲတော်တင် ပွဲတော်က မ့ၢ်ဂ့ၤ, တၢ်လီၤမုၢ်လီၤမၢ်မ့ၢ်ဂ့ၤန့ၣ် တမံၤဂ့ၤတမံၤဂ့ၤန့ၣ် ပှၤဟဲပာ်ဂံၢ်ပာ်ဘါဝဲဒၣ် အမ့ၤပုၢ်တဂၤအံၤန့ၣ်လီၤ. ခီပညီန့ၣ် လၢအဝဲသ့ၣ်သဝီဂီၢ်တဖျၢၣ်မးတကးဘၣ်, လၢဒူသဝီဃၣ်ဃၢၤဂီၢ်နၤအံၤသ့ၣ်န့ၣ် အမ့ၤပုၢ်အံၤန့ၣ် မ့ၢ်ပှၤတဂၤလၢ အရ့ဒိၣ်ယၤဒီးနီၤ. ပမ့ၢ်ကွၢ်က့ၤလၢ ဒီမျိုးဟီဒုန့ၣ်နီၤ, ပမ့ၢ်ကက့ၤတုၤဒီမျိုးလိာ်သးဟီဒုန့ၣ် အမ့ၤပုၢ်ဒီး ကၠီမီၤမၠ့ၣ် အတံၤမီၤမၠ့ၣ်န့ၣ်နီၤ, ကလိၤဝဲဒၣ်လၢ အကၠီမီၤမၠ့ၣ်အဖံဖးဒိၣ်န့ၣ်လီၤနီၤ. ဖဲန့ၣ်နီၤ အမ့ၤပုၢ်န့ၣ် ကၠီထီၣ်ဝဲဒၣ်ကဒီးဘှဲဒီး ထုကဖၣ်သးကမဲာ်သးကမီၤတၢ်အဆၢကတီၢ်န့ၣ် ကၠီမီၤမၠ့ၣ်သ့ၣ် တတဲတၢ်နီတဖျၢၣ်လၢၤဘၣ်ဒီး အိၣ်ဘှ့ၣ်အိၣ်ဘှီၣ်ဝဲဒၣ်န့ၣ်လီၤ. တုၤလၢအမ့ၤပုၢ် ကွဲမုာ်ပ့ၤဝဲဒၣ်, တီၣ်ထီၣ်ဝဲဒၣ် တီၣ်ထီၣ်ဒုးအီၣ် လုၢ်ထီၣ်ပာ်ထီၣ်ဝဲဒၣ် မၢ်ဖဲဝၤအတၢ်အီၣ်တၢ်အီသ့ၣ်တဖၣ်အံၤဘျီဒုန့ၣ်, ဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢအဝဲသ့ၣ်ဟံၣ်ပူၤန့ၣ် ဟံၣ်ဒီတဖျၢၣ်န့ၣ်နီၤ တၢ်နၢအုၣ်ညါန့ၣ် နၢအုၣ်ညါလၢ တူၢ်တကဲလၢၤဘၣ်န့ၣ်နီၤ. ကၠီမီၤမၠ့ၣ်န့ၣ် ကျ့ၣ်ဂီၤဒၣ်လၢ အတခွါမုၣ်ခ့မ့ၤအိၣ်ဒီး, ခ့မ့ၤ, တၢ်နၢအုၣ်ဘၣ်ယၤ. မ့မ့ၢ်လၢခ့မ့ၤဟီဒုန့ၣ် ဟဲသုးဃီၤလၢအတခွါအိၣ်, ကၠီ ကၠီမီၤမ့ၣ်အအိၣ်ဘျီဒုန့ၣ်နီၤ, အတခွါကၠီမီၤမ့ၣ်အိၣ်ဘျီဒုန့ၣ် အဟးကွၢ်တၢ်လၢအဟံၣ်ပူၤဒီတဖျၢၣ်လၢာ်ဒီး အဝဲဟးကျ့ၣ်တၢ်လၢအဟံၣ်ပူၤဒီတဖျၢၣ်ဝးဝးဘျီဒုန့ၣ် အနၢဘၣ်ယၤက့ၤ. ဖဲန့ၣ်နီၤ, မ့မ့ၢ်လၢမ့ၤပူၣ်ဟီဒုန့ၣ် ပာ်လီၤက့ၤဝဲဒၣ်ဆီညၣ်ခွးဒီးမ့ၤခွးလၢတၢ်ဖီလာ်ဝံၤဘျီဒုန့ၣ်နီၤ, အမ့ၤပူၣ်န့ၣ်ဃၣ်ဃီၤအသးလၢ ကၠီမီၤမ့ၣ်ဒီး မါခ့မ့ၤအိၣ်ဘျီဒုန့ၣ် အကွၢ်ကၠီမီၤမ့ၣ်မဲာ်တဘျးဒီး ကွၢ်ကဒါက့ၤ မါခ့မ့ၤအမဲာ်တဘျးဘျီဒုန့ၣ် စးထီၣ်တဲထီၣ်ဝဲဒၣ်လၢ ယကတဲန့ၢ်သုကနၣ်, လၢမုၢ်နၤခီဆၢကတီၢ်, လၢမအူအတၢ်သွၣ်ခိၣ်, လၢမအူအထူၣ်ဖီလာ်န့ၣ်, နသုကဘၣ်လဲၤပာ်လီၤ ဆီညၣ်ကၠီၣ်ဒီးမ့ၤတခွးအံၤလီၤ. တၢ်တဲလၢနဘၣ်တဲဟီဒုန့ၣ်, ယလုၢ်ထီၣ်ပာ်ထီၣ်အမိၢ်မါဖဲဝါလီၤ. ကၠၤသးပဒ့ဖိမုၣ်, မံဖၠူးအသးသမူမ့ၢ်အိၣ်ဒ်န့ၣ်, ဖဲအအိၣ်အလီၢ်န့ၣ်, ဒုးနဲၣ်ပၠးယၤ. အသးသမူမ့ၢ်တအိၣ်လၢၤဘၣ်ဟီဒုန့ၣ်, မ့ၢ်အအိၣ်ဖဲလဲၣ်န့ၣ်, မၢအကစၢ်ကလး ဟဲတဲဘၣ်ယၤ. တဲဒ်န့ၣ်ဝံၤဘျီဒုန့ၣ်, နဘၣ်ဟးက့ၤလီၤ. တဘၣ်ဃၣ်ကွၢ်လီၤလၢနလီၢ်ခံတဂ့ၤနီၤ. နမ့ၢ်နၢ်ဟူတၢ်တမံၤဂ့ၤတမံၤနၤအံၤသ့ၣ်န့ၣ်, တဘၣ်ကွၢ်လီၤလၢနလီၢ်ခံဘၣ်. နက့ၤမ့ၢ်တုၤလၢနဟံၣ်န့ၣ်, တဘၣ်ထီၣ်လၢဟံၣ်ပူၤတဘျီဃီဒံးဘၣ်နီၤ. ဃဲလီၤတၢ်ကူတၢ်သိးလၢဟံၣ်ဖီလာ်, အီလုၢ်ထံလၢဟံၣ်ဖီလာ်ဝံၤမး, နကဘၣ်က့ၤထီၣ်လၢဟံၣ်ပူၤလီၤ. နသုဒီတခွါခံဂၤ တဲသကိးလိာ်သးတၢ်, အဒိ, မံဖၠူးအသးသမူမ့ၢ်တအိၣ်လၢၤဘၣ်န့ၣ်, အကတဲကျၢၤနၤဒါတၢ်လီၤ. အမ့ၢ်ဟဲတဲပၠးနၤနၤဂ့ၤသ့ၣ်န့ၣ်, တဘၣ်က့ၤတဲက့ၤတၢ်ဒီး မံဖၠူးအကလးတဂ့ၤ. တဘၣ်ဃၣ်ကွၢ်လီၤနလီၢ်ခံနီတစဲးတဂ့ၤ. တိၢ်နီၣ်ဃာ်, မ့ၢ်ဝံၤဘျီဒုန့ၣ်, ဟးက့ၤလိၤလိၤ ဟးက့ၤဘျၢဘျၢ. ယမၢလီၤနတၢ်န့ၣ်, ယမၢလီၤနသုတၢ်န့ၣ်, နသုနၢ်ဟူဧါ. အီ, ယနီၣ်ဘၣ်ခါအံၤလီၤ. မ့ၢ်လဲၤလၢမအူတၢ်သွၣ်ခိၣ်, မ့ၢ်ကလဲၤပာ်လီၤမ့ၤဒီးဆီညၣ်တခွးအံၤန့ၣ်, ကဘၣ်လဲၤတဂၤလီၤနီၤ. ကဘၣ်လဲၤလၢဟါလီၤခီ 6 နၣ်ရံၣ်အဆၢကတီၢ်န့ၣ်, နသုခံဂၤ, နသုကလဲၤဖဲလဲၣ်တဂၤလဲၣ်, မတၤတဂၤကလဲၤလဲၣ်. ဟါ, ဟဲ, တုၤလၢနၢ်ဟူဒီးအမံၤပူၣ် တဲပၠးအဝဲသ့ၣ်တၢ်သ့ၣ်တဖၣ်အံၤဝံၤဒီး သံကွၢ်က့ၤ တၢ်သံကွၢ်လီၢ်ခံကတၢၢ်တဖျၢၣ်အံၤဘျီဒုန့ၣ်နီၤ, မါခ့မ့ၤဒီး ကၠီမီၤမ့ၣ် အဝဲသ့ၣ်ကွၢ်လိာ်သးမဲာ်ဒီး သီၣ်ထီၣ်ညီဟၢန့ၣ်လီၤနီၤ. မါခ့မ့ၤန့ၣ် ကွၢ်ထီၣ်ကၠီမီၤမ့ၣ်အမဲာ်ဒီး, ကၠီမီၤမ့ၣ်, ကၠီမီၤမ့ၣ်, ယၤဒုးယလဲၤတဘူၣ်ဘၣ်. မ့မ့ၢ်လၢကၠီမီၤမ့ၣ်ဟီဒုန့ၣ် ကွၢ်ကဒါက့ၤမါခ့မ့ၤအမဲာ်သၣ်ဘျီဒုန့ၣ်, ကွၢ်ကဒါက့ၤ အမံၤပူၣ်အမဲာ်ဒီး တဲက့ၤဝဲဒၣ်လၢ ယကလဲၤဒၣ်ဝဲမံၤပူၣ်, ယကဟ့ၣ်ပလီၢ်နၤလီၤတံၢ်လီၤဆဲးနီၤ. ဘၣ်လဲၤတဂၤလီၤ. တဘၣ်ဃၣ်ကွၢ်လီၤလီၢ်ခံဘၣ်. တဘၣ်တဲဆၢက့ၤတၢ်ဘၣ်. တဘၣ်စံၣ်ဘၣ်နီၤ. တချုးထီၣ်ဟံၣ်ပူၤဘၣ်န့ၣ် ဃဲလီၤဆ့ကူဆ့ကၤ, အီလုၢ်ထံအီလုၢ်နိလၢဟံၣ်ဖီလာ်ဝံၤမး, က့ၤထီၣ်လၢဟံၣ်ပူၤ, နနၢ်ဟူဧါ. နကဘၣ်လဲၤတဲမနုၤဒ်လဲၣ်န့ၣ် နနီၣ်ဘၣ်ဧါ. မ့ၢ်မ့ၢ်ဘူၣ်, ယတိၢ်နီၣ်ဘၣ်လီၤ. ကဲ, တၢ်လၢယမၤန့ၢ်နသုန့ၢ်သမျးန့ၣ် ယမၤန့ၢ်နသုဝံၤလံ. ယကက့ၤလီၤ. အမ့ၢ်ဘူၣ်န့ၣ်နီၤ တဲဝဲဒၣ်ဒ်န့ၣ်ဝံၤဒီး လီၤဂာ်ဒ်သိးဒီး တၢ်ဟးထီၣ်ကွံာ်လၢအလိၤတခါခါဘျီဒုန့ၣ်, ကဲ, ကၢ်သိးဒီး ဖဲမုၢ်ကၢန့ၣ်လီၤနီၤ. တၢ်လံၤခွါမၤမံၤ, နမ့ၢ်လဲၤဒီးမၤ မ့ၢ်ကးမ့ၢ်နးက့ယၤဒီး, မ့ၢ်မ့ၢ်ပူၤ. တၢ်တနံၤန့ၣ်ဒုး လၢအကၠီမၤမံၤအဂီၢ်န့ၣ်နီၤ, ကဲထီၣ်ဝဲဒၣ် တၢ်သူၣ်ပိၢ်သးဝးအနံၤန့ၣ်လီၤနီၤ. မုၢ်ဃ့ၢ်လီၤအဆၢကတီၢ်, ကၠီမၤမံၤတဂၤ အသူၣ်ပိၢ်သးဝးဒိၣ်တလၢအဃိသတးဒီး, ကၠီမၤမံၤန့ၣ်နီၤ, လ့ၣ်ထီၣ်လ့ၣ်လိၤဝဲဒၣ်ဖဲ အဟံၣ်ပူၤ, ဟံၣ်မဲာ်ညါ ဟံၣ်လီၢ်ခံ, ဟံၣ်မဲာ်ညါ ဟံၣ်လီၢ်ခံ, တဂီၢ်ဝံၤတဂီၢ်န့ၣ်လီၤ. ဖဲန့ၣ်နီၤ, ကၠီမၤမံၤအမါ မၢ်စ့အဲၣ်န့ၣ် ဝၤမၤမံၤဧၢ, ယကွၢ်နၤန့ၣ်ဧါ, ယခိၣ်သၣ်ဃံမူၤမးလီၤ, နအိၣ်ဃိဒိတသ့နီတထံၣ်, မ့ၢ်နဘၣ်ယဲၢ်မနုၤဒ်လဲၣ်, နသ့ၣ်ညါမနုၤဒ်လဲၣ်ယမါ, လၢယဖိဒိၣ်မုၣ်မံဖၠူးအဂီၢ်န့ၣ် ယမၤတၢ်လီၤ. ပှၤကတၢၢ်ဒုးယၤနၤအံၤသ့ၣ် ယပျံၤတၢ်သ့က့ၤ. ဝၤမံၤဧၢ, ဝၤမၤမံၤဧၢ, ယၤဒီးနီၤ, နမ့ၢ်ပျံၤတၢ်အီၤဒုးဒီး မၤတဂ့ၤမး, အမိၢ်အိၣ်ဒီး အမိၢ်မၤဝဲလီၤသု. အံဖၠူးအမိၢ်ခ့မ့ၢ်န့ၣ် အပျံၤတၢ်နးမ့ၢ်ယၤဒံး, တကဲထီၣ်ဘၣ် တကဲထီၣ်ဘၣ်, ယကဘၣ်မၤလီၤ, တၢ်ဝဲအံၤန့ၣ် ယကဘၣ်မၤလီၤ. မ့တမ့ၢ်ဘၣ်န့ၣ် ကၠီမၤမံၤဧၢ, နလဲၤကိးဘၣ်, နလဲၤကိးဘၣ်ဒီး ဖိဒိၣ်ခွါအီၤလ့မး, ဟးကိးဘၣ်တန့ၢ်နီတဂၤဘၣ်, ဘၣ်လဲၤတဂၤလီၤ. တမ့ၢ်ဘၣ်မး ယတဲန့ၣ် နလဲၤကိးဘျီဒုဒီး မ့ၢ်တုၤဖဲတၢ်သွၣ်ခိၣ်အနၢၣ်ထံးသ့ၣ်မနုၤသ့ၣ်ဧါ နပာ်တီၢ်တကၠိၣ်ကၠိၣ်ဘျီဒုဒီး, မ့မ့ၢ်လၢတၢ်သွၣ်ခိၣ်ပူၤဟီဒုန့ၣ် နလဲၤနုာ်လီၤက့ၤတဂၤ ယကန့ၣ်မး. ခဲကီး နမ့ၢ်ဘၣ်တၢ်တမံၤမံၤန့ၣ်ဧါ, ပှၤတထံၣ်ထွဲနခံနီတဂၤဘၣ်ဒီး အီၤလ့န့ၣ်ဧါ, ယအ့န့ၢ်အီၤတနံၤညါအံၤ မ့ၢ်အလဲၤစံၣ်က့ၤစံၣ်ဖဲလဲၣ်တဲတဘၣ်ဘၣ်. မ့ၢ်ကန့ၣ်ယမါ, နကလဲၤပိာ်ယခံဧါ. ဖရုကလါ, ကစၢ်ကျီမီ, လဲၤပိာ်နခံဖဲလဲၣ်, ယကမၤဝဲလဲၣ်. မ့ၢ်တမၤဘၣ်န့ၣ် အိၣ်ဃဲး, လဲၤမ့ၢ်တဘူၣ်ဘၣ်န့ၣ် အိၣ်ဃဲးတဲအါတၢ်တဂ့ၤ, ယကလဲၤဒၣ်ဝဲ. မ့ၢ်ကန့ၣ် ဝၤမၤမံၤဧၢ, နမ့ၢ်လဲၤဒီး လဲၤလၢတၢ်ပလီၢ်ပဒီက့နီၤ. ယမါဧၢ. မုၢ်ဃ့ၢ်လီၤဝံၤ မုၢ်ဘၣ်လီၤလံနီၤ. တုၤလီၤလၢတၢ်ဆၢကတီၢ် 6 နၣ်ရံၣ်ဘျီဒုန့ၣ်, အကၠီမၤမံၤတဂၤ ဖဲလၢအဟဲနုာ်လီၤလၢ မအူအတၢ်သွၣ်ခိၣ်အဆၢကတီၢ်န့ၣ်နီၤ, ကၠီမၤမံၤတဂၤ အခီၣ်လ့ၢ်ခိၣ် တနီၤဝဲဒၣ်လၢာ်လံ. တၢ်လၢတၢ်သွၣ်ခိၣ် မအူတၢ်သွၣ်ခိၣ်န့ၣ် အမံၤဒိၣ်လၢ တဲပြဲၢ်လီၤတၢ်ဆူၣ်မးန့ၣ်လီၤ. တၢ်လၢမအူတၢ်သွၣ်ခိၣ်န့ၣ် ခီဖျိလၢမအူအထူၣ် အိၣ်လၢတၢ်သွၣ်ခိၣ်အခၢၣ်သးတီတီဒီး မအူတခိၣ်အံၤ အသးပှၢ်လံ သနာ်က့သ့ၣ်န့ၣ် အဒုကလၤ အကဒုသ့ၣ်မနုၤသ့ၣ် အဒ့တြၢ်သ့ၣ်ဂ့ၤဘၣ်ဖၢဒီး အလၢ်ဘၣ်ဖၢအဃိသတးန့ၣ် ပှၤမ့ၢ်လဲၤခူၣ်လီၤပှၤကညီပှၤသံသ့ၣ်မနုၤသ့ၣ်မ့ၢ်ဂ့ၤန့ၣ် ပှၤလဲၤအိၣ်ဘှံးဝဲဒၣ်ဖဲ မအူတထူၣ်အံၤအခီၣ်ထံးန့ၣ်လီၤ. အဃိသတးဒီး ပှၤဒူဖိသဝီဖိသ့ၣ်တဖၣ် ပာ်ပနီၣ်ဝဲဒၣ်တၢ်သွၣ်ခိၣ်အမံၤလၢ မအူအတၢ်သွၣ်ခိၣ်န့ၣ်လီၤ. တၢ်လၢမအူသ့ၣ်ထူၣ်န့ၣ်နီၤ, ယၤနၤအံၤသ့ၣ်န့ၣ် ယတထံၣ်ဘၣ်နီတဘျီဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ. လၢပှၤကညီကျိာ်ဒုး မ့ၢ်ပှၤကိးဝဲဒၣ်ကလဲၣ်အီၤဒီး ယတသ့ၣ်ညါဘၣ်နီၤ. အဃိသတးန့ၣ် ယကိးလၢမအူယဲလီၤမးနီၤ. သုသ့ၣ်ညါသုနၢ်ပၢၢ်မ့ၢ်အိၣ်န့ၣ်နီၤ, သုတဲပျးယၤသ့နီၤ. မ့ၢ်တၢ်ဘျုး. အဃိသတးဒီးသဝီတဖျၢၣ်အံၤန့ၣ် ပှၤကိးန့ၢ်ဝဲဒၣ်လၢ sorry, တၢ်သွၣ်ခိၣ်တဖျၢၣ်အံၤန့ၣ် ပှၤကိးန့ၢ်ဝဲဒၣ်အမံၤလၢ မအူအတၢ်သွၣ်ခိၣ်န့ၣ်လီၤ. တဲဝဲဒၣ် ဖဲတယံၤတဘိဒီး မအူအသ့ၣ်တခိၣ်အံၤန့ၣ်နီၤ, အိၣ်ဝဲဒၣ်ဒီး တၢ်လူၢ်ဖိတစဲးဖိမးနီၤ. ပမ့ၢ်ဘၣ်တဲန့ၣ် ကၢ်သိးဘျၢၣ်အပိၢ်စၢ်န့ၣ်ယၤဒီးနီၤ, သနာ်က့သ့ၣ်န့ၣ် ဒိၣ်မ့ၢ်ဒံးဘျၢၣ်တယၤဒီး တဲဝဲဒၣ် ကၢ်သိးဒီးတၢ်လူၢ်ဖိတလူၢ်တစဲးဖိ, အိၣ်ဒီးသ့ၣ်ခိၣ်ဆၢၣ်ဖိတကုာ်ဖိက့ၤဖဲန့ၣ် ကၢ်သိးဒီးအကၠီမီၤမ့ၢ်သ့ၣ်နီၢ်ဆံးခါန့ၣ် ပှၤသူၣ်က့သးပှၢ်သ့ၣ်မနုၤသ့ၣ်တဲဂုာ်ဝဲသ့ၣ်လၢ ဖဲ Japan သ့ၣ်မနုၤသ့ၣ်ဟဲနုာ်လီၤလၢ ပယီၤကီၢ် ကီၢ်ပယီၤအခါန့ၣ်နီၤ, ယပၢ်သ့ၣ်မ့ၢ်ချုး ပှၤတဂၤအံၤတဂၤအံၤန့ၣ် ဖဲလၢ ဟဲပၢတၢ်လၢအဝဲသ့ၣ်သဝီခါန့ၣ်မ့ၢ်နီၤ, ဟဲနုာ်လီၤလၢပယီၤကီၢ်ဒီးဟဲအီၣ်တၢ်ဖဲန့ၣ်ဆၢကတီၢ်န့ၣ် မ့ၢ်ချုးပှၤတဂၤဂၤန့ၣ် အဝဲလဲၤမၤသံပှၤဖဲ မအူအထူၣ်တယံၤတဘိဒီး မအူထူၣ်ဖဲတၢ်လူၢ်ဖိတလူၢ်န့ၣ် အဖီခိၣ်လီၤယၤဒီး ကၠီမီၤမၠ့ၣ်တဂၤဟးနီၣ်ဘၣ်တၢ်လၢအံၤလၢန့ၣ်ဒီး အသူၣ်ချံၣ်လီၤ အသးချံၣ်လီၤဒီး ခီၣ်လ့ၣ်ခိၣ်သ့ၣ်တနီၤဒီး ခိၣ်ကဖီနၢ်ကဖီဘျီဒုန့ၣ် အချၢချံၣ်လီၤလၢာ်လံနီၤ. သနာ်က့သ့ၣ်န့ၣ် ခီဖျိလၢဖိဒိၣ်မုၣ်အံၣ်ပျူၤအဃိသတးန့ၣ်နီၤ, ကၠီမီၤမၠ့ၣ်တဂၤ ဂုာ်ကျဲးစၢးပာ်ဆူၣ်ထီၣ်အသးဒီး ဆိကမိၣ်ထီၣ်ဝဲဒၣ်လၢ တၢ်မၤဝဲအံၤဒုးကဘၣ်ဝံၤချ့ချ့လီၤ. မၤယံာ်ယံာ်ယလဲၤ ကယီကယီယကါအံၤဒုး ပျံၤထီၣ်တၢ်ဒ်အံၤဒ်ဒိၣ်ထီၣ်ဒုး မ့ၤတခွးဒီးဆီညၣ်သ့ၣ်တဖၣ်အံၤမ့ၢ်လီၤတကျၢၢ်ဒုး တကဲထီၣ်တၢ်ဂ့ၤဘၣ်ယၤဒီးနီၤ. ကၠီမီၤမၠ့ၣ်န့ၣ် ကရီကဒါဟးချ့ထီၣ် ပာ်ဆူၣ်ထီၣ်သးဒီး ကရီကဒါဟးချ့ထီၣ်ဘျီဒုန့ၣ်နီၤ, လဲၤပာ်လီၤဝဲဒၣ် မ့ၤဒီးဆီညၣ်ကၠီၣ်တခွးအံၤလၢ မအူသ့ၣ်ထူၣ်သ့ၣ်တခိၣ်အံၤန့ၣ် အခီၣ်ထံးန့ၣ်လီၤနီၤ. တုၤလၢအပာ်လီၤမ့ၤဒီးဆီညၣ်ကၠီၣ်တခွးအံၤလၢမအူအသ့ၣ်ထူၣ်တထူၣ်အံၤအခီၣ်ထံးဝံၤဘျီဒုန့ၣ်, ဒ်သိးဒီးအမ့ၤပူၣ်မၢလီၤသ့ၣ်တဖၣ် တဲဝဲဒၣ်ဝံၤဘျီဒုဒီး ကၠီမီၤမၠ့ၣ်တဂၤ ဃၣ်ကဒါအခိၣ်ဒီး ဟးက့ၤဝဲဒၣ်န့ၣ်လီၤ. တချုးဖဲ ကၠီမီၤမၠ့ၣ်ဟးထီၣ်လၢတၢ်သွၣ်ခိၣ်အကရၢၢ်အချၢဒံးဘၣ်အဆၢကတီၢ်န့ၣ်, အဝဲနၢ်ဟူလီၤဂာ်ဒ်သိးဒီး တၢ်ဟဲစံၣ်သီၣ်လၢအလီၢ်ခံတခါမ့ၢ်နီၤ. ကၠီမီၤမၠ့ၣ်န့ၣ် အဲၣ်ဒိးဃၣ်ကွၢ်လီၤလၢအလီၢ်ခံဘၣ်ဆၣ်သနာ်က့န့ၣ်, အနီၣ်ထီၣ်ဘၣ်က့ၤအမ့ၤပူၣ်အတၢ်မၢလီၤထွဲအီၤသ့ၣ်တဖၣ်အံၤအဃိသတးဒီး ကၠီမီၤမၠ့ၣ်န့ၣ်နီၤ, တဃၣ်ကွၢ်လီၤအလီၢ်ခံဘၣ်ဒီး ဂုာ်ကျဲးစၢးပာ်ဂၢၢ်အသးဒီး ဟးဝဲဒၣ်န့ၣ်လီၤ. တံၤ, တံၤဧၢ, တံၤ, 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 နဖိဒိၣ်မုၣ်, နဖိဒိၣ်မုၣ်, မ့ၢ်ဖၠူးလီၤ, မ့ၢ်ဖၠူးလီၤတံၤ, နဖိဒိၣ်မုၣ်မ့ၢ်ဖၠူးန့ၣ် အိၣ်လၢ ပှၤပူၤ ပှၤသွၣ်ခိၣ်တဖျၢၣ်, ပှၤသွၣ်ခိၣ်တဖျၢၣ်န့ၣ်အပူၤလီၤ. ကၠီမီၤမၠ့ၣ် တုၤလၢအနၢ်ဟူထီၣ်အဖိဒိၣ်မုၣ် မ့ၢ်ဖၠူးအကလုၢ်ဘျီဒုန့ၣ်နီၤ, ကၠီမီၤမၠ့ၣ်န့ၣ်နီၤ, ဂုာ်ကျဲးစၢးပာ်ဂၢၢ်အသးညါန့ၣ်နီၤ, ကၠီမီၤမၠ့ၣ် အခီၣ်အတၢ်ခါအတၢ်ထွဲထီၣ်သ့ၣ်တဖၣ်န့ၣ်နီၤ, ချ့ထီၣ်မးချ့ထီၣ်, ချ့ထီၣ်မးချ့ထီၣ်, မ့ၢ်ဘၣ်တဲဒုး ဘိကစံၣ်ဘိကစံၣ်ညီက့နီၤ. က့ၤတုၤလၢဟံၣ်ဘျီဒုန့ၣ်, ဃဲၣ်လီၤတၢ်ကူတၢ်သိးတထံၣ်ဃီဒီး အီၣ်လုၢ်ဝဲဒၣ်ထံန့ၣ်လီၤ. ဝံၤဘျီဒုန့ၣ်နီၤ, ကိးထီၣ်ဝဲဒၣ်အမါမၢ်စ့ၣ်အ့ၣ်ဒီး လဲၤဝဲဒၣ်လၢအမ့ၤပူၣ်အဟံၣ်န့ၣ်လီၤ. တုၤလၢအလဲၤတုၤလၢအမ့ၤပူၣ်ဟံၣ်ဘျီဒုန့ၣ်, ဖဲလဲၣ်, တၢ်လံၤဖိမီၤမၠ့ၣ်, မၤဝံၤလံဧါ. မၤဝံၤလံ, အမ့ၤပူၣ်, ဒ်သိးဒီးအမ့ၤပူၣ်တဲယၤန့ၣ်, ယပာ်လီၤတၢ်အီၣ်ဝံၤ ယတဲဝံၤဘျီဒုန့ၣ်, ဖဲလၢယကဟးထီၣ်လၢတၢ်သွၣ်ခိၣ်ချၢဆၢကတီၢ်န့ၣ်, အံၣ်ဖၠူးန့ၣ်, အဝဲဟဲစံၣ်လၢယလီၢ်ခံလီၤဒုန့ၣ် အဝဲဟဲတဲယၤလၢ အကၠိၣ်န့ၣ်အိၣ်လၢ ပှၤပူၤတဖျၢၣ်အပူၤမး, ဒ်သိးဒီးပှၤသွၣ်ခိၣ်တဖျၢၣ်အပူၤ. မ့ၢ်ကန့ၣ်, တနၤညါအံၤဒုး တလိၣ်လဲၤကွၢ်လၢၤဘၣ်. တၢ်သ့ၣ်တဖၣ်အံၤန့ၣ် တဲကျၢၤဘၣ်, တဲကျၢၤပာ်စၢၤအတံတ့ၢ်န့ၣ်. မ့ၢ်မ့ၢ်ပူၣ်, ယကလဲၤလၢအိၣ်ကထးတံတ့ၢ်အိၣ်အခါအံၤလီၤ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ, ပှၤဒူဖိသဝီဖိဒီး ဒီးခ့မ့ၢ်ဒီး အတံမီၤမၠ့ၣ်သ့ၣ်တဖၣ်ဒီး သူၣ်က့သးပှၢ်သ့ၣ်တဖၣ်န့ၣ်နီၤ, ဟးဃုကွၢ်ဝဲဒၣ်ပှၤသွၣ်ခိၣ်လၢ မအူအတၢ်သွၣ်ခိၣ်ပူၤန့ၣ်လီၤ. ပှၤသူၣ်ဘီၣ်သးစၢ် အောင်လင်း သ့ၣ်အဖှဲးသ့ၣ်နၤအံၤသ့ၣ်န့ၣ်နီၤ, ဟးဃုစၢၤဝဲဒၣ်စ့ၢ်ကီးန့ၣ်လီၤ. မီၤမၠ့ၣ်, တၢ်နအုၣ်ဘၣ်ယၤ ဖဲအံၤနၤ, မ့ၢ်အိၣ်ကထး မ့ၢ်သးပှၢ်, တၢ်နအုၣ်ထီၣ်န့ၣ် နအုၣ်ထီၣ်ဖဲတၢ်တပဲၢ်တပၢ်အံၤလီၤ. ပသဝီအတၢ်သွၣ်ခိၣ်အံၤန့ၣ် ပှၤပူၤတမ့ၢ်လၢအိၣ်အါက့ဘၣ်, ဟးဃုပၠးဝဲမ့ၢ်လီၤတံၢ်လီၤဆဲးနီတထံၣ်ဧါ. အိၣ်တကၠိၢ်ဘျီဒုန့ၣ်နီၤ, အဝဲသ့ၣ်ထံၣ်န့ၢ်ဝဲဒၣ် ပှၤပူၤ ပှၤသွၣ်ခိၣ်တဖျၢၣ်လၢ အလီၤဖျိန့ၣ်လီၤနီၤ. တၢ်နအုၣ်န့ၣ်ဟဲဟးထီၣ်ဖဲ ပှၤပူၤတဆူအံၤလီၤ. ထံၣ်လံ ထံၣ်လံ, တၢ်နအုၣ်ထီၣ်ဖဲ တၢ်သွၣ်ခိၣ်တဖျၢၣ်အံၤပူၤလီၤ. ပှၤကူၣ်တဖျၢၣ်အံၤန့ၣ် လီၤဂာ်ကၢ်သိးဒီး ပှၤမၤဖျိထီၣ်ဘျီဒုန့ၣ် အခါအံၤ အက့ၤကးဘၢဃာ်ဝဲဒၣ်ဒီး သ့ၣ်လၣ်သ့ၣ်မး. ဖဲန့ၣ်နီၤ ကၠီမီၤမၠဲၣ်ဒီးပှၤဒူဖိသဝီဖိ ပှၤသူၣ်ဘီၣ်သးစၢ်သ့ၣ်တဖၣ် ဝၢ်ပျဲက့ၤဝဲဒၣ် သ့ၣ်လၣ်ဃ့နီၤ ဟီၣ်ခိၣ်သ့ၣ်မနုၤသ့ၣ်လၢ ပှၤပူၤအလီၤဖျိတဆူအံၤအဖီခိၣ်ဝံၤဘျီဒုန့ၣ်နီၤ, တုၤလၢဝၢ်ပျဲဝဲဝံၤတထံၣ်ဃီန့ၣ် ဖဲန့ၣ်မ့ၢ်တံၤတုၤဧါနီၤ, မ့ၢ်ယုၢ်ဂၤမနုၤဒုလဲၣ်, တၢ်ဖိတၢ်လံၤတၢ်ဃၢ်သ့ၣ်တဖၣ်န့ၣ် ဟဲစံၣ်ဟးထီၣ်ကယၢ်ပာ်န့ၣ်လီၤနီၤ. အဝဲသ့ၣ်ဆိလီၤခိၣ်ဒီး ကွၢ်လီၤလၢ အုၣ်ကူၤအကိပူၤဘျီဒုန့ၣ် အဝဲသ့ၣ်ထံၣ်ဝဲဒၣ် ပှၤကညီတဂၤ အစုအခီၣ်သ့ၣ်မနုၤသ့ၣ်န့ၣ် စိၣ်ထီၣ်ဘျၢထီၣ်လၢာ်လံဒီး ဟဲပကတဲယၤလဲၣ် ဟဲပိာ်ထီၣ်အုၣ်ထီၣ်လၢာ်လံယၤဒီးနီၤ. မ့ၢ်ပၠူၤ, ဖိဒိၣ်မုၣ်မ့ၢ်ပၠူၤ, လီၤတံၢ်လံ, တၢ်အံၤ ဖိဒိၣ်မုၣ်မ့ၢ်ပၠူၤလီၤ. တနံၤဃီလၢ လီၢ်ခံကတၢၢ်တနံၤလၢ ကူသီးသ့ၣ်တဖၣ်လၢအသီးဃာ်ဝဲဒၣ်န့ၣ်လီၤ. တၢ်အုၣ်တၢ်ကျၢ်အထံသ့ၣ်တဖၣ်ဟးထီၣ်လၢ အံၣ်ပၠူၤအနီၢ်ခိပူၤဘၣ်ဆၣ်သနာ်က့န့ၣ် တုၤလၢအတံၤမီၤမၠဲၣ်ထံၣ်အတၢ်ကူတၢ်သိးဘျီဒုန့ၣ် တံၤမီၤမၠဲၣ်သ့ၣ်ညါလီၤတံၢ်လီၤဆဲးန့ၣ်လီၤ. သးပှၢ်ဧၢ, ယကလဲၤတဲကျၢအမိၢ်ခ့မ့ၤလီၤနီၤ. မီၤမၠဲၣ်, တလိၣ်နလဲၤဘၣ်, မၢလၢပှၤဃၣ်ဃၢၤလဲၤန့ၣ်. မ့ၢ်သးပှၢ်, အီၤလ့, လဲၤတဲကျၢဘၣ်ခ့မ့ၤနီတထံၣ်ဧါ. မ့ၢ်တံၤမီၤမၠဲၣ်. တုၤလၢအီၤလ့လဲၤတဲကျၢဘၣ်ဘျီဒုန့ၣ် တယံာ်တမီၢ်ဘၣ်အတီၢ်ပူၤ မါခ့မ့ၤဒီး တံၤမီၤမၠဲၣ်အမါ မါစ့ၣ်အဲၣ် ဟဲစံၣ်ဃီၤဝဲဒၣ်လၢတၢ်သွၣ်ခိၣ်ပူၤန့ၣ်လီၤ. မါခ့မ့ၤကွၢ်လီၤလၢ ပှၤအိၣ်ဂူၤတဖျၢၣ်အံၤပူၤဝံၤဘျီဒုန့ၣ် မါခ့မ့ၤတဂၤ ဟီၣ်ကိးပသူထီၣ်ဒီး အူတရံးပာ်ပဝံၤဝဲဒၣ်လၢဟီၣ်ခိၣ်အလိၤန့ၣ်လီၤ. တၢ်ဝဲ, တၢ်ဝဲန့ၣ် ယဖိမုၣ်မး ယဖိမုၣ်လီၤ. ဖိမုၣ်အံၣ်ပၠူၤဧၢ, ဖိမုၣ်အံၣ်ပၠူၤ, နတၢ်ဟဲဝံၤအၢထီၣ်လဲၣ် မိၢ်မိၢ်တဲ. ဝံသးစူၤ ထုးထီၣ်န့ၢ်ယဖိမုၣ်တထံၣ်, ထုးထီၣ်န့ၢ်ယဖိမုၣ်တထံၣ်. မိၢ်မိၢ်, မိၢ်မိၢ်သးသ့ဖးလီၤ, မိၢ်မိၢ်သးကသ့ဖးလီၤ ဖိမုၣ်. ခ့မ့ၤ, ခ့မ့ၤ, ပလီၢ်သူၣ်ပလီၢ်သးက့ၤသု, နၤတဂၤအံၤသ့ၣ်, ပကတဲကျၢၤဘၣ်န့ၢ်နၤဒၣ်ဝဲလၢ ပၢၤကီၢ်အရူန့ၣ်. ကဲ, နသု, နသု, လဲၤတဲကျၢၤဘၣ်လၢပၢၤကီၢ်ရူတထံၣ်ဧါ. ပၢၤကီၢ်သ့ၣ်မနုၤသ့ၣ်မ့ၢ်ဟဲတုၤမး, ယဲၢ်သ့ၣ်ပလံၤသ့ၣ်ဟဲမ့ၢ်တုၤမး, ပထုးထီၣ်အကၠိၣ်လၢတၢ်ချၢကသ့လီၤ. မုၢ်ဆါခီ 11 နၣ်ရံၣ်တခီဘျီဒုန့ၣ်နီၤ, ပှၤပၢၤကီၢ်အခိၣ်တဂၤဒီး အပျဲၢ်ခံဂၤဟဲတုၤဃီၤဝဲဒၣ်န့ၣ်လီၤ. တုၤလၢပှၤပၢၤကီၢ်ယဲၢ်သ့ၣ်မနုၤသ့ၣ်ဟဲတုၤမးဒီးနီၤ, အဝဲသ့ၣ်ကဘၣ်ထုးထီၣ်ဝဲဒၣ် ပှၤသံကၠိၣ်အံၤန့ၣ်လီၤနီၤ. အဝဲသ့ၣ်ကထုးထီၣ်ဝဲဒၣ် အံၣ်ဖၠူၣ်အသံကၠိၣ်အံၤ ကီဒိၣ်မးအဃိသတးဒီးနီၤ, ဘၣ်တီၢ်လီၤပှီၢ်ဂ့ၤ ဘၣ်မၤဟးဂီၤဂ့ၤ အိၣ်ဂူၤတဖျၢၣ်အံၤဝံၤမးဒီး ဘၣ်ထုးထီၣ်ဝဲဒၣ် အံၣ်ဖၠူၣ်အကၠိၣ်န့ၣ်လီၤ. တုၤလၢအဝဲသ့ၣ်ထုးထီၣ်အံၣ်ဖၠူၣ်အကၠိၣ်လၢတၢ်ချၢဘျီဒုန့ၣ်နီၤ, ခီဖျိလၢအံၣ်ဖၠူၣ်အကၠိၣ်န့ၣ် ယုၢ်အ့ၣ်ဘၣ် တၢ်ဖိတၢ်လံၤသ့ၣ်အီၣ်ဘၣ်အဃိသတးန့ၣ်နီၤ, အစုအညၣ်အခီၣ်အညၣ်တနီၤနီၤန့ၣ်မးန့ၣ် အဃံသ့ၣ်မနုၤသ့ၣ်ဖျါထီၣ်လၢာ်လံ. ပှၤသံကၠိၣ်အကစၢ်န့ၣ်မတဂၤလဲၣ်. မုၢ်ဟါတဂၤအံၤလီၤ. ကဲ, မုၢ်ဟါ, နီၢ်, ပှၤသံကၠိၣ်တဂၤအံၤန့ၣ် အဘၣ်ဆၢဘၣ်ဃးဒီးနၤဒ်လဲၣ်, ကၢ်လဲၣ်ဟီလဲၣ်. တၢ်အံၤန့ၣ် အဘၣ်ဃးလိာ်သးဒီးယၤ ခီဖျိအကဲယဖိမုၣ်လီၤ. အတၢ်ဘၣ်ဃးဒီးနၤ မနုၤဒ်လဲၣ်, နတဲပၠးဝဲလီၤတံၢ်လီၤဆဲးကသ့ဧါ. သရၣ်သ့ၣ်ဧၢ, တၢ်အံၤ ယဖိမုၣ်, ယဖိမုၣ်အံၣ်ဖၠူၣ်မး, ယဖိမုၣ်အံၣ်ဖၠူၣ်လီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. အကူးနီၣ်ဂံၢ် 2 အကတၢၢ် အိၣ်ဒံးဝဲဒၣ်န့ၣ်လီၤနီၤ. ခီပညီန့ၣ် နီၣ်ဂံၢ် 3 နီၣ်ဂံၢ် 4 သ့ၣ်တအိၣ်ဒံး တအိၣ်လၢၤဘၣ်ယၤဒီးနီၤ, နီၣ်ဂံၢ် 2 ဘျီဒုန့ၣ် အကတၢၢ်လီၤနီၤ. မ့ၢ်စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီ မုၢ်ဂၤဖါတံၢ်ကိးဒံကိးဂၤဒဲးလၢ ဟ့ၣ်ဂံၢ်ဟ့ၣ်ဘါဒီး ဒိကနၣ် Rain Gold Karen Story Channel ကိးဒံကိးဂၤဒဲးန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိအကတၢၢ်တကူာ်န့ၣ်လီၤ. နၤလၢအဂ့ၤ, နၤလၢအမုာ်.